ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ ဒီပုၢ်ဒီဝဲၢ်. အခဲအံၤန့ၣ်နီၤ ယကဟဲတဲဒိကနၣ်သကိးပၠးဒီပုၢ်ဒီဝဲၢ်မုၢ်ဂၢ်ဖါတံၢ်တၢ်တ့ပူတၢ်လၢပျၢၤလၢအသီတဖျၢၣ်ကဒီး, တၢ်တ့ပူတၢ်လၢပျၢၤလၢယကဟဲတဲအီၤဆၢကတီၢ်နၣ်ရံၣ်ခဲအံၤန့ၣ်နီၤ ကမ့ၢ်ဝဲဒၣ်လၢ စီၤပၤဖိခွါလဲၤကဲမိၤဆိလၢပှၢ်ဖးဒိၣ်အပူၤနၤနီၤ. ပှၢ်တၢ်တ့ပူတၢ်လၢပျၢၤတယုၢ်ဒုး ဘၣ်တဲ ဖးမုာ်ကၢ်က့နီၤ. အဃိဒီးပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်ဒီး ထံၣ်ဒီပုၢ်ဒီဝဲၢ်, အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ပကလဲၤကဒီးလၢတၢ်တ့ပူတၢ်လၢပျၢၤလၢ မ့ၢ်ဝဲဒၣ်စီၤပၤဖိခွါလဲၤကဲမိၤဆိလၢပှၢ်ဖးဒိၣ်အပူၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ပှၢ်တဲဝဲဒၣ်စီၤပၤဖိခွါအိၣ်ဝဲဒၣ်တဂၤနၤ, ဒီးတၢ်လၢစီၤပၤဖိခွါတဂၤအံၤန့ၣ်နီၤ ပှၢ်ကိးဝဲဒၣ်အမံၤလၢတီၢ်နၢ်နၤဧၢ. ဒီးစီၤပၤဖိခွါတီၢ်နၢ်တဂၤန့ၣ်န့ၣ်နီၤ ပှၢ်န့ၣ်ဒုး မ့ၢ်ဘၣ်ထွဲဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်ဖံးလိမၤလိဒီး အဝဲလူၤဃုမၤလိဝဲတမုာ်ဘၣ်စ့ၢ်နၤနီၤ. အဝဲန့ၣ်ဝၣ်သနၣ်အိၣ်လၢတၢ်ဟးဃုခးအီၣ်ဒၣ်လၢပှၢ်ပူၤနၤ. အဃိန့ၣ်ဒီးစီၤပၤဟီန့ၣ်န့ၣ် တၢ်ကွၢ်ဝဲဒၣ်ဟီဒီး အဖိခွါန့ၣ်အိၣ်တဂၤလီၤနၤ. ဖိခွါဒီးအိၣ်တဂၤဒီး အဲၣ်ဒိးဝဲလၢအဖိခွါန့ၣ် ကဃုမၤလိတၢ်ကူၣ်ဘၣ်ကူၣ်သ့ဒ်သိးလၢကထီၣ်က့ၤဝဲဒၣ်အပၢ်လီၢ်န့ၣ် အဃိန့ၣ်န့ၣ် စီၤပၤန့ၣ် ကွၢ်ဝဲဒၣ်လၢအဖိခွါတဂၤဒီး မုၢ်ဆ့ၣ်ဆ့ၣ်ဒီး ပိာ်လီၢ်ကျဲယီၤလီၤဒီးချံလဲၤလၢပှၢ်ပူၤ, မုၢ်ဆ့ၣ်ဆ့ၣ်ဒီးပိာ်လီၢ်ကျဲယီၤလီၤဒီးချံလဲၤလၢပှၢ်ဖးဒိၣ်ဖးယီၤအပူၤ. အဃိန့ၣ် ကစီၤပၤန့ၣ် ကွၢ်ဝဲဒၣ်တၢ်ဒီးအဖိခွါတဂၤဒီး ကဲလၢကစီၤပၤအဖိခွါညါဒီး ဘၣ်ဟးဃုခးအီၣ်ဒၣ်လၢမုၢ်ဝါထီၣ်ပိာ်လီၢ်ကျဲယီၤလီၤဒီးချံလဲၤလၢပှၢ်ပူၤ, မုၢ်ဆ့ၣ်ဆ့ၣ်ဒီးမၤယါန့ၣ်. အဃိန့ၣ် ကစီၤပၤန့ၣ် ကွၢ်ဝဲဒၣ်အဖိခွါ အခိၣ်တိၤလိၤဝဲဒုးတၢ်တဘၣ်ဘၣ်နီၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်မ့မ့ၢ်လၢပကတဲကစီၤပၤအဖိခွါတီၢ်နၢ်ဃီဒုန့ၣ်န့ၣ် အပၢ်န့ၣ်တဲအီၤ, အပၢ်န့ၣ်တဲအီၤဘျီဒုန့ၣ်ဒီး အဝဲတကနၣ်ဝဲဘၣ်. နာ်က့အီၤတၢ်အဝဲဟီဒုပှၤန့ၣ် တၢ်မုာ်ဘၣ်အီၤလၢ လဲၤဃုခးအီၣ်ဒၣ်လၢပှၢ်ပူၤန့ၣ် မ့ၢ်န့ၢ်အီၣ်ဝဲဒၣ်တၤဟိတၢ်ဖိညီထီမံၤန့ၣ် ပှၢ်တၢ်မုာ်ဘၣ်အီၤနၤနီၤ. စီၤပၤဖိခွါတီၢ်နၢ်န့ၣ် မ့မ့ၢ်လၢ လဲၤဃုခးအီၣ်ဒၣ်လၢပှၢ်ပူၤန့ၣ် ပှၢ်တၢ်မုာ်ဘၣ်အီၤတပှၢ်နၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် တုၤလၢစီၤပၤဖိခွါတီၢ်နၢ်န့ၣ် အဝဲဟးပိာ်လီၢ်ကျဲလဲၤဃုခးအီၣ်ဒၣ်လၢပှၢ်ပူၤ တၢ်ဆၢကတီၢ်နံၤသီအါလီၤန့ၣ်နီၤ. ဖဲန့ၣ်ဘျီဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တဲဝဲဒၣ် အၢနၤ တၢ်လၢကစီၤပၤတဂၤအဖိခွါဒီး ဒီးအိၣ်လၢနူၢ်ပူၤစီၤပူၤ အပၢ်ဟီဒုကဲလၢစီၤလိၣ်စီၤပၤ ပၢ်ကဲပှၤဒိၣ်ပှၤထီ ဒီးဃုမၤလိတၢ်ကူၣ်ဘၣ်ကူၣ်သ့ ဟးဃုခးအီၣ်ဒၣ်လၢပှၢ်ဖးဒိၣ်ပူၤယါဒုကဲထီၣ်ဝဲလဲၣ် ကစီၤပၤဖိခွါညါဒီး ဒီးတုၤလၢပှၤထံဖိကီၢ်ဖိသ့ၣ်တဖၣ်န့ၣ် ပိၢ်ဒၣ်တဲဒၣ်သီၣ်ထီၣ်သီၣ်လီၤလၢ စီၤပၤဖိခွါန့ၣ်မ့ၢ် ကဲမိၤဆိဟးဃုခးအီၣ်တဖံးလိမၤလိတၢ်ကူၣ်ဘၣ်ကူၣ်သ့ဘၣ်ဘျီန့ၣ် ကစီၤပၤန့ၣ် ပှၤတဲဒၣ်ယဲန့ၣ် ဃူလီၤလၢနၢ်ပူၤလီၤ အဝဲကနၣ်ဝဲတမုာ်ဘၣ်နၤ. အဝဲကနၣ်ဝဲတမုာ်ဘၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ပျဲၢ်န့ၣ်, ဝဲပျဲၢ်ဖိ, အဝဲဒၣ် ယဖိခွါတဂၤန့ၣ် တၢ်တနံၤညါအလဲၤဖဲလဲၣ်. ဒီးဖဲန့ၣ်ဘျီဒုန့ၣ်ဒီး အပျဲၢ်ကျါန့ၣ်ခီန့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, ဒီးကစၢ်စီၤပၤဧၢ, နဖိခွါဒုဒီး မ်အဂီၤမုၢ်ဝါထီၣ်ကွံာ်န့ၣ် ယီၤထီၣ်ဒီးချံတခိၣ်န့ၣ် ပိာ်လီၤမုၢ်ကျဲန့ၣ် ဘၣ်ဒီးကလဲၤထီၣ်ဒီးလၢပှၢ်ပူၤလီၤသု. အါ, စီၤပၤန့ၣ် အဝဲတဲန့ၢ်အပျဲၢ်န့ၣ်, ယဖိခွါဟဲက့ၤမ့ၢ်တုၤန့ၣ် ကိးပတုာ်န့ၢ်ယၤဖီၣ်ဃာ်န့ၢ်ယၤထံၣ်, ဟဲက့ၤကိးလၢယအိၣ်အံၤ တဲအီၤလၢယဘၣ်သးတဲဒၣ်ဒီးတၢ်ဂ့ၢ်ရ့ဒိၣ်အိၣ်. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ် စီၤပၤဖိခွါတီၢ်နၢ်ဟီန့ၣ် တၢ်တနံၤန့ၣ် အဝဲယီၤထီၣ်ဒီးချံတခိၣ်န့ၣ်လၢပှၢ်ပူၤလီၤ. အဝဲလဲၤထီၣ်လၢပှၢ်ဖးဒိၣ်တၢ်တနံၤန့ၣ်န့ၣ် အဝဲလဲၤဝဲဒၣ်န့ၣ် ပှၢ်စီၤပၤဖိခွါန့ၣ် အဝဲခးန့ၢ်ဝဲဒၣ်တၤဟိတဒုနၤလီၤ. အဝဲခးဝဲဒၣ်ဒီးချံန့ၣ် န့ၢ်ဝဲဒၣ်တၤဟိဖးတံၢ်ဖးကြၢ်တဒု. တုၤလၢတီၢ်နၢ်န့ၣ် အဝဲခးန့ၢ်ဝဲဒၣ်တၤဟိတဒုလီၤန့ၣ် အဝဲသူၣ်ခုသးခုလီၤန့ၣ် အဝဲပအုလီၤလၢပံၤပၢ်ခိၣ်လီၤန့ၣ် အဝဲဟဲက့ၤကၠီၤဝဲဒၣ်လၢ ပကတဲအနူၢ်ကၠီၤတၢ်လီၢ်တၢ်ကျဲန့ၣ် ဒီးတီၢ်နၢ်န့ၣ်ဒီး အဝဲဟဲက့ၤလီၤတုၤလၢနူၢ်ကၠီၤတၢ်လီၢ်တၢ်ကျဲလီၤဒီး ကစီၤပၤအပျဲၢ်ကျါန့ၣ်ခီန့ၣ် တဲဘၣ်န့ၢ်ဝဲဒၣ်တီၢ်နၢ်န့ၣ်, ဝဲ, ကစၢ်စီၤပၤဖိခွါ, နပၢ်တဲဝဲဒၣ်, မၢနလဲၤဃီၤလၢအအိၣ်တဘျီ နပၢ်ဘၣ်သးတဲဒၣ်ဒီးနၤ. အီ မ့ၢ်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 ကၠီ, ယကက့ၤပာ်ဆိတၤဟိတဒုနီၤ ဝဲတဲ. ဒီးဖဲန့ၣ်ဘျီဒီး စီၤပၤဖိခွါန့ၣ် အဝဲက့ၤပာ်လီၤက့ၤဝဲဒၣ်တၤဟိတဒုန့ၣ်လၢ တၢ်ဖီဝဲဒၣ်လီၢ်န့ၣ် အဝဲပာ်လီၤက့ၤဝဲဒၣ်တၤဟိတဒုန့ၣ်ဝံၤဘျီဒီး အဝဲလဲၤဃီၤဝဲဒၣ်လၢအပၢ်အိၣ်ဘျီန့ၣ်, ဖဲန့ၣ်ဘျီဒီး စီၤပၤန့ၣ်ကွၢ်ဝဲဒၣ်အီၤ ဖိခွါဟဲက့ၤတုၤလံ. ကွၢ်ဝဲဒၣ်ဖိခွါဟဲက့ၤတုၤလီၤဒီး အဝဲတဲဘၣ်န့ၢ်ဝဲဒၣ်အဖိခွါန့ၣ်, ဖိခွါဧၢ, နၤန့ၣ်နဘၣ်သ့ၣ်ညါလီၤနကစၢ်သးယ့ၣ်, ပၢ်အံၤန့ၣ် ပၢ်ကဲလၢကစီၤပၤညါနီၤ. နဲဒၣ်န့ၣ်န့ၣ် နကဲကစီၤပၤအဖိခွါန့ၣ် နဘၣ်အိၣ်ဒီးနသူးနသ့ၣ်လၤကပီၤ, နကဘၣ်ဟးဃုမၤလိတၢ်ကူၣ်ဘၣ်ကူၣ်သ့, နတဟးဃုမၤလိတၢ်ကူၣ်ဘၣ်ကူၣ်သ့ဘၣ်ဒုးတသ့ဘၣ်. နကဘၣ်ထီၣ်က့ၤပၢ်လီၢ်မုၢ်ကအိၣ်တနံၤန့ၣ်, အအံၤမုၢ်ဆ့ၣ်ဆ့ၣ်ဒီးနကၠီၤလီၤဒီးနချံၣ်တခိၣ်နလဲၤလၢပှၢ်ပူၤန့ၣ် ဟးဃုခးအီၣ်တၢ်, မုၢ်ဆ့ၣ်ဆ့ၣ်ဒီးနကၠီၤလီၤဒီးနချံၣ်တခိၣ်န့ၣ် ဟးဃုခးအီၣ်တၢ်နလဲၤလၢပှၢ်ပူၤန့ၣ် အဘျုးအဖှိၣ်သၣ်ထီၣ်ထီၣ်နီတမံၤဘၣ်. အဃိန့ၣ်န့ၣ် နတဘၣ်လိၣ်လဲၤဃုခးအီၣ်တၢ်လၢတဂ့ၤနီၤ, စးထီၣ်တနံၤဒီးဆူညါန့ၣ် ဟးဃုမၤလိက့ၤတၢ်တခါခါပှၤကတဲဘၣ်နၤ. ဖဲန့ၣ်ဘျီဒီးတီၢ်နၢ်န့ၣ် အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, မ့ၢ်ပၢ်, ယကမၤတၢ်ဝဲဒ်သိးနဘၣ်နသးန့ၣ် ယကမၤတၢ်ဝဲ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲစီၤပၤဖိခွါတီၢ်နၢ်န့ၣ်န့ၣ် တုၤလၢအပၢ်တဲအီၤယါန့ၣ်ဘျီဒီး အဝဲအၢၣ်လီၤအပၢ်ယါန့ၣ်ဘျီန့ၣ်, ဒ်သိးကမၤထွဲဝဲပိၢ်စၢ်ယါန့ၣ်သၢ. ဖဲန့ၣ်ဘျီဒုန့ၣ်ဒီး တီၢ်နၢ်န့ၣ် တုၤလၢအပၢ်တဲအီၤတၢ်ဝံၤလီၤဒီး အဝဲက့ၤအီၤလၢဖၣ်ကပူၤလီၤန့ၣ် အဝဲကိးလီၤကၢ်လီၤမၤတၤဟိတဒုန့ၣ်တဂၤလီၤ. အဝဲတမၢဝဲသုးမုၢ်သံၣ်ဘိမၤန့ၢ်အီၤဘၣ် တၢ်လၢတီၢ်နၢ်န့ၣ်, ပှၤန့ၣ်ဟီဒုမ့ၢ်ဘၣ်ထွဲဘၣ်ဃးလၢတၢ်ဃုအီၣ်ဃးအီၣ်ဖီအီၣ်တ့ၤအီၣ်ပာ်န့ၣ် ဟီဒုဝါသနာအိၣ်နၤနီၤ စီၤပၤဖိခွါတီၢ်နၢ်န့ၣ်. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် စီၤပၤန့ၣ် တုၤလၢအဝဲသိၣ်လီၤသီလီၤတဲဝဲဒၣ်အဖိခွါလၢတၢ်ကတိၤယါန့ၣ်ဝံၤတဘျီလီၤန့ၣ်နီၤ, အဝဲအိၣ်ခိးကွၢ်ပၠးဝဲဒၣ်အဖိခွါတဂၤ မ့ၢ်တၢ်အိၣ်သးကမၤသးဒ်လဲၣ်နၤ, တၢ်တသီခံသီတၢ်အိၣ်မ့ၢ်က လူၤဃုခးအီၣ်ဒၣ်လၢပှၢ်ပူၤဒံးဧါ, မ့တမ့ၢ်မးခီဒီး မ့ၢ်ကစးထီၣ်ဃုတၢ်ကူၣ်ဘၣ်ကူၣ်သ့တၢ်ဖံးလိမၤလိတမံၤမံၤက့ဧါနီၤ, စီၤပၤန့ၣ် ခိးကွၢ်ပၠးဝဲဒၣ်အဖိခွါတီၢ်နၢ်တဂၤတၢ်အိၣ်သး ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် စီၤပၤဖိခွါတီၢ်နၢ်န့ၣ် အပၢ်တဲအီၤနာ်က့သ့ၣ်န့ၣ် အဝဲအၢၣ်လီၤမ့ၢ်န့ၣ်မ့ၢ်လီၤနၤ, အၢၣ်လီၤအုးဝံၤနာ်က့သ့ၣ်န့ၣ် အဝဲတမၤထွဲဝဲဒၣ်ဒ်သိးအပၢ်တဲအီၤဝဲနၤဧၢနီၤ. လၢလီၢ်ခံတသီခံသီဝံၤဒီးန့ၣ် ပှၤတီၢ်နၢ်န့ၣ် အဝဲကၠီၤလီၤဒီးအချံၣ်တခိၣ်ဒီးမုၢ်ဝါထီၣ်န့ၣ် ကွ့န့ၣ် ဖျိးလၢပှၢ်ဖးဒိၣ်ပူၤန့ၣ် လဲၤဃုခးအီၣ်ဒၣ် ပှၢ်တၢ်တတီၤညါန့ၣ် အဝဲမၤဝဲဒၣ်ပံလီၤတက့ၢ်နၤနီၤ. အဝဲမ့ၢ်လဲၤထီၣ်လၢပှၢ်ပူၤန့ၣ် လဲၤထီၣ်လၢမုၢ်ဂီၤန့ၣ် ဟဲက့ၤလၢမုၢ်နၤတၢ်ခံးလၢဖးဖီမုၢ်တကွၢ်မုၢ်. ဒီးဖဲန့ၣ်ဘျီဒီးတသီသီခံသီသီဝဲမၤအံၤန့ၣ် တၢ်ဆၢကတီၢ်ထီၣ်ဘးဒီးလၢအလါလီၤန့ၣ် တၢ်တဝီညါန့ၣ်ဒုး ပှၢ်ကစီၤပၤန့ၣ် အဝဲပှံၢ်ထီၣ်ဖိခွါလံနၤ. အဝဲပှံၢ်ထီၣ်ဖိခွါလီၤန့ၣ် အဝဲတဲန့ၢ်ပျဲၢ်န့ၣ်, ပှၤသဝီ, ယဖိခွါမ့ၢ်ဟဲက့ၤန့ၣ် တၢ်တဝီညါအံၤ ဟဲမူၤဃီၤလၢယအိၣ်မူၤနီၣ်ဒံး ယကတဲအီၤတၢ်ကတိၤလၢအလၢာ်လီၤ. တဲအီၤမ့ၢ်ကနၣ်ဒီးကနၣ် မ့ၢ်တကနၣ်ဘၣ်ဒီးဝံၤလီၤဝဲဒီး ယကမၤမူၤမၤနီၣ်အီၤဒံးနၤ. ပှၢ်ဖဲန့ၣ်ဘျီဒီး တီၢ်နၢ်န့ၣ် အဝဲလဲၤဃုခးအီၣ်ဒၣ်တၢ်တနံၤန့ၣ်န့ၣ် အဝဲဟဲက့ၤ ကၠီၤဝဲဒၣ်ဒီးထိးမံၤ ပကတဲဖးန့ဖိတဒုယဲနၤ. အဝဲဟဲက့ၤကၠီၤဝဲဒၣ်ဒီးထိးမံၤဖးန့ဖိတဒုဘျီဒုန့ၣ်ဒီး အဝဲတဲဘၣ်န့ၢ်ဝဲဒၣ် အပှၤမၤတၢ်ဖိန့ၣ်, ဝဲ, ယဟဲက့ၤကၠီၤထိးမံၤတဒု, တၢ်တဟါညါအံၤ ယကစၢ်ကဖီလီၤနီၤ, နာ်က့ဟီဒု သုဘၣ်မၤစၢၤအံၤနၤ ထိးတဒုဒိၣ်တစဲး. ဒီးအပၢ်ပျဲၢ်အီၤဒီးတဲန့ၢ်အီၤန့ၣ် လဲၤပာ်လီၤက့ၤနထိးမံၤမ့ၢ်ချ့အီၤ, လၢကစၢ်စီၤပၤကိးနၤလံ နပၢ်မၢလီၤနၤ. ပှၢ်ဖဲန့ၣ်ဘျီဒီးတီၢ်နၢ်န့ၣ် အၢၣ်နၤဝဲဆိကမိၣ်ဒီးကလဲၣ်နၤ ယၤတဂၤယဟးဟဲက့ၤတၢ်တတီၤညါ ယပၢ်ရၤကိးထံၣ်ယၤဆူၣ်လ့ၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်တီၢ်နၢ်န့ၣ် အဝဲက့ၤဂီၤလၢအပၢ်အိၣ်ဘျီန့ၣ်ဒီး အပၢ်ကွၢ်မ့ၢ်ဟ့ၣ်ကၠိအပၢ်တနံၤဘၣ်. တီၢ်နၢ်ဒီးကွၢ်ဝဲဒၣ်အပၢ်အံၤဒီးတၢ်တနံၤညါ မ့ၢ်အပၢ်တဂၤမဲာ်သၣ်ဘ့ၣ်လီၤပျံၤလီၤဖုးလီၤ မဲာ်သၣ်တဘ့ၣ်အိၣ်မးဟ့ၣ်ကၠိကျါ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်အဖိခွါတီၢ်နၢ်န့ၣ်, ဖိခွါ, နၤအံၤ လၢနနီၢ်ဆံးခါတုၤလၢနဒိၣ်ထီၣ်အံၤန့ၣ် သိၣ်နၤတဲနၤတဘျီဘျီလံ နတကနၣ်ဘၣ်. မဟါကၢၤန့ၣ် ယတဲနၤလံ, ဃုခးအီၣ်တၢ်လၢာ်တဂ့ၤ. နမၤနၤဃုခးအီၣ်တၢ်တဖၣ်အံၤန့ၣ် အဘျုးတဖှိၣ်အသၣ်တထီၣ်ဘၣ်. ဃုဖံးလိမၤလိလၢတၢ်မၤလိလၢခါဆူညါ နကန့ၢ်အါထီၣ်တၢ်ကူၣ်ဘၣ်ကူၣ်သ့ နကကဲထီၣ်ဘၣ်စီၤပၤလၢပၢ်လီၢ်. ယတဲနၤနတကနၣ်ဘၣ်, မုၢ်ဆ့ၣ်ဆ့ၣ်နကၠီၤလီၤဒီးနချံၣ်တခိၣ် နလဲၤထီၣ်လၢပှၢ်ပူၤ, တနံၤနံၤဒီးနလဲၤထီၣ်လၢပှၢ်ပူၤ နဟးနဟဲက့ၤမုၢ်နၤတၢ်ခံး. အဃိန့ၣ်န့ၣ် ခဲဒုး ယသးလၢာ်နၤလံနၤအံၤ. တၢ်မ့ၢ်မုာ်ဘၣ်နၤလၢပှၢ်ဖးဒိၣ်ပူၤန့ၣ် ကၠီၤလီၤဒီးနထၢၣ်ဒီးနမိၢ်ဒီးနချံၣ်န့ၣ် လဲၤအိၣ်က့ၤလၢပှၢ်ဖးဒိၣ်ပူၤန့ၣ် နတဘၣ်လိၣ်အိၣ်ဒီးယၤလၢနူၢ်ပူၤကၠီၤပူၤလၢၤတဂ့ၤ, ဟးလီၤက့ၤလၢနူၢ်ပူၤကၠီၤဝံၤ. တၢ်မ့ၢ်မုာ်ဘၣ်နၤလၢပှၢ်ဖးဒိၣ်ပူၤတဘၢဘၢန့ၣ်န့ၣ် ပှၢ်တီၢ်နၢ်န့ၣ် တုၤလၢအပၢ်နီၢ်ဟးလီၤအကန့ၣ်ဘျီန့ၣ် အဘၣ်န့ၢ်သးဟီနၤဧၢနီၤ. ဒီးဖဲန့ၣ်ဘျီဒီး အဝဲဆိကမိၣ်လၢ်ဝဲဒၣ်လၢသးပူၤ, ပှၢ်ဒီးတၢ်အံၤဘၣ်သးလဲၤအိၣ်သးလၢပှၢ်ဖးဒိၣ်ပူၤဖးယံာ်လံဒီး ပှၤတဟ့ၣ်ယၤတၢ်ခွဲးတၢ်ယာ်နီတဘျီ လၢတၢ်တဘျီညါ ယပၢ်နီၢ်ဟးလီၤယၤဒုးမၤတထံၣ်နၤဝဲဒုး. ဒီးဖဲန့ၣ်ဘျီဒီးတီၢ်နၢ်န့ၣ် အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, မ့မ့ၢ်ပၢ် ယကလဲၤအိၣ်လၢပှၢ်ဖးဒိၣ်ပူၤဒၣ်ဝဲ, နမ့ၢ်သူၣ်တမုာ်သးတမုာ်ယၤ နမ့ၢ်သူၣ်ဒိၣ်သးဖျိးထီၣ်ယၤလၢ နီၢ်ဟးလီၤယၤလဲၤအိၣ်က့ၤလၢပှၢ်ပူၤဒီး ယကလဲၤဒၣ်ဝဲ. လဲၤလဲၤကွံာ် အပၢ်ဟီန့ၣ်တဲန့ၢ်အီၤ, အိၣ်လၢနူၢ်ပူၤကၠီၤပူၤလၢၤတဂ့ၤ. နၤနအိၣ်လၢနူၢ်ပူၤကၠီၤပူၤသ့ၣ် ဘျုးဖှိၣ်သၣ်တအိၣ်ဘၣ်. မုၢ်ဝါထီၣ်ဒီးလဲၤလၢပှၢ်ပူၤ ဟဲက့ၤမုၢ်နၤတၢ်ခံး မုၢ်ဆ့ၣ်ဆ့ၣ်ဒီးလဲၤလၢပှၢ်ပူၤ, ဟ ဟဲက့ၤမုၢ်နၤတၢ်ခံး ဘျုးဖှိၣ်သးထီၣ်ဘၣ် လဲၤကွံာ်လၢအိၣ်လၢပှၢ်ပူၤန့ၣ် ဟဲက့ၤလၢယအိၣ်လၢၤတဂ့ၤ. ပှၤကစီၤပၤန့ၣ် အဝဲပှံၤလီၤဖိခွါတီၢ်နၢ်လီၤဒီး အဝဲနီၢ်ဟးလီၤက့ၤအဖိခွါသွါလီၤနီၤ. စးထီၣ်ဖဲန့ၣ်ဘျီန့ၣ် တီၢ်နၢ်န့ၣ် အဝဲတၢ်ကၢထီၣ်ခံဘျီဒီး အဝဲက့ၤဝဲနုာ်လၢအဒၢးပူၤန့ၣ် တီၢ်နၢ်န့ၣ် အဝဲက့ၤဝဲနုာ်လၢအဒၢးပူၤလီၤဒီး အဝဲကတဲာ်ကတီၤလီၤ အဝဲဒၣ်ဒီးထၢၣ်ဒီးမီၤဒီးချံၣ်ဒီးတၢ်စုကဝဲၤဒီးဃဲၤဒီးကွၢ်မနၤ, ဝဲဝံလီၤတၢ်လၢလၢပှဲၤပှဲၤလီၤနၤနီၤ, ဒီးတၢ်အီၣ်တၢ်အီဘုသးမနၤန့ၣ် အဝဲဝံဝဲဒၣ်လၢပှဲၤ. ဒီးဖဲန့ၣ်ဘျီဒီး တီၢ်နၢ်န့ၣ်တုၤလၢပကတဲ အပၢ်လၢမ့ၢ်ဝဲဒၣ်ကစီၤပၤန့ၣ် နီၢ်ဟးလီၤလၢနူၢ်ပူၤကၠီၤပူၤလီၤဒီး အဝဲဝံလီၤဒီးထၢၣ်ဒီးမီၤဒီးတၢ်အီၣ်တၢ်အီကၠီၤလီၤဒီးချံၣ်တခိၣ်လီၤန့ၣ်နီၤ, အဝဲလဲၤဝဲဒၣ်လၢပှၢ်ဖးဒိၣ် မ့မ့ၢ်လၢကစီၤပၤဒီး အဝဲပှံၤလီၤဒၣ်ပဲနီၤ, အဝဲသးတမုာ်ဝဲဒၣ်အဖိခွါတဂၤလၢအတၢ်ကဲလၢကစီၤပၤဖိခွါညါဒီး ဘၣ်မၤပတီၢ်ဖဲဟးဃုအီၣ်ဃးအီၣ် ဟးဃုခးအီၣ်ဒၣ်လၢပှၢ်ပူၤဘျီဒီး ကစီၤပၤန့ၣ်ကွၢ်ဝဲဒၣ်တၢ်တလူၤညါဘၣ်ဘၣ်နီၤ. ဒီးတီၢ်နၢ်ဟီန့ၣ်ဒီး အဝဲထွဲထီၣ်ခီၣ်စံၣ်လီၤလၢနူၢ်ပူၤကၠီၤပူၤလီၤဒီး အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤန့ၣ် ဒီးအဝဲလဲၤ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 ဝဲဒၣ်လၢပှၢ်ဖးဒိၣ်ပူၤလီၤန့ၣ် အဝဲလဲၤဝဲဒၣ်န့ၣ် ကွၢ်ဝဲဒၣ်တၢ်အံၤဒုး မ့ၢ်ကဘၣ်လဲၤအိၣ်တၢ်လီၢ်ဖဲလဲၣ်တတီၤလဲၣ်နီၤ. ဒီးဖဲန့ၣ်ဘျီဒီး တီၢ်နၢ်န့ၣ် အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤလီၤန့ၣ် လဲၤကွၢ်စူၣ်ဝဲဒၣ်လၢအယံၤန့ၣ် ထံၣ်ကၠိဝဲဒၣ်လၢလ့ဖးဒိၣ်တဖျၢၣ်နီၤ. အဝဲထံၣ်ကၠိဝဲဒၣ်လၢလ့ဖးဒိၣ်တဖျၢၣ်န့ၣ်နီၤ ကွၢ်ကၠိဝဲဒၣ်လ့ဖးဒိၣ်တဖျၢၣ်န့ၣ် တဘၣ်ဒီးအပူၤကဘၣ်အိၣ်နီၤ. အပူၤမ့ၢ်အိၣ်ဒုး လဲၤအိၣ်ကဒုဖဲလ့ပူၤန့ၣ် မၤသးဒ်သိးလၢမူခိၣ်စူၤမူခိၣ်အုၣ်မနုၤဒုးဒီး ကဒီသဒၢဝဲမူခိၣ်ထံမနုၤ တၢ်ကိၢ်တၢ်ဂီၤမနုၤ. ဒီးဖဲန့ၣ်ဘျီဒီး ပကတဲစီၤပၤဖိခွါတီၢ်နၢ်န့ၣ်န့ၣ် အဝဲကၠီၤလီၤဝဲဒၣ် ဟးဝံဝဲဒၣ်ဒီးအထၢၣ်အမီၤကလၤလီၤန့ၣ် အဝဲလဲၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ် ကွၢ်ကၠိဝဲဒၣ်ဖျါန့ၣ် ဒီးအဝဲလဲၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ် အဖီခိၣ်လီၤန့ၣ် အဝဲလဲၤတုၤဝဲဒၣ်ဖဲလ့ဖးဒိၣ်တဖျၢၣ်န့ၣ် ပူၤခိၣ်ထီၣ်လီၤဒီး ထံၣ်ကၠိဝဲဒၣ်လၢဖုယ့ၤသ့းဆံၣ်နီၤ အိၣ်ဝဲဒၣ်ဖဲလ့ဖးဒိၣ်တဖျၢၣ်န့ၣ် ပူၤခီၣ်ထံးတဂၤန့ၣ်. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိခွါတီၢ်နၢ်န့ၣ်န့ၣ် တုၤလၢအဝဲလဲၤဝဲဒၣ်တုၤဝဲဒၣ်ဖဲပကတဲလ့ဖးဒိၣ်တဖျၢၣ်န့ၣ် အခိၣ်ထီၣ်မဲာ်ညါလီၤန့ၣ်နီၤ, အဝဲထံၣ်ဝဲဒၣ်ဖုယ့ၤသ့းတဂၤ အတၢ်ဆံၣ်နီၤအိၣ်ဖဲန့ၣ်ဘျီဒီး စံးဝဲဒၣ်ဖုယ့ၤသ့းန့ၣ်, ဖုဖု, ဒီး နတၢ်အံၤ နဟဲအိၣ်ဖဲအံၤဖးယံာ်လံဧါ. ဒီးဖုယ့ၤသ့းခီဒီး အဝဲတဲဘၣ်န့ၢ်ဝဲဒၣ် စီၤပၤဖိခွါတီၢ်နၢ်န့ၣ်, ဖုဒုးဟဲအိၣ်ဖဲအံၤန့ၣ်ဖးယံာ်လံမၢ် ဖုတဲ, ဖုဟဲအိၣ်ဖဲဒုးကန့ၢ်လၢအနံၣ် 40 ဃၣ်ဃၣ်လံ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် စီၤပၤဖိခွါတီၢ်နၢ်န့ၣ် အဝဲတဲဘၣ်န့ၢ်ဝဲဒၣ်ဖုယ့ၤသ့းန့ၣ်, အါ ဖုနတၢ်အံၤဒုး နဟဲအိၣ်ဖဲမ့ၢ်န့ၢ်လၢ အနံၣ် 30 40 ဃၣ်ဃၣ်လံဒုး မ့ၢ်ယဟဲအိၣ်ဒီးနၤဖဲကသ့က့ဧါနၤဖု. ဒီးဖုယ့ၤသ့းအီၤဒီး အဝဲတဲဘၣ်န့ၢ်ဝဲဒၣ်စီၤပၤဖိခွါတီၢ်နၢ်န့ၣ်, ဒီးနအိၣ်ဒီးဖုဖဲအံၤသ့ဝဲသၢ နအိၣ်မ့ၢ်မုာ်ဖုတဲ, တၢ်တခါန့ၣ်ဒုး တၢ်ဂ့ၢ်ကီတအိၣ်ဘၣ်ကွၢ်လၢကမုာ်ဘၣ်နၤတမံၤမံၤ. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ်န့ၣ် အဝဲဒၣ်စီၤပၤဖိခွါတီၢ်နၢ်န့ၣ် အဝဲတဲန့ၢ်ဖုယ့ၤသ့းန့ၣ်, အါ ဖု တၢ်ဘျုးလီၤ လၢနမ့ၢ်တူၢ်လိာ်ယၤလၢယကဟဲအိၣ်ဒီးနၤဖဲဒုး ပှၤတၢ်ဘျုးဖးဒိၣ်လီၤနၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ စီၤပၤဖိခွါတီၢ်နၢ်န့ၣ် အဝဲလဲၤအိၣ်ဝဲဒၣ်လၢပှၢ်ဖးဒိၣ်ပူၤဒီးဖုယ့ၤသ့းန့ၣ်, အဝဲလဲၤအိၣ်ဝဲဒၣ်ဒီးဖုယ့ၤသ့းလၢပှၢ်ဖးဒိၣ်ပူၤဖဲလ့တဖျၢၣ်အပူၤလီၤန့ၣ်နီၤ, ပကတဲတီၢ်နၢ်န့ၣ်န့ၣ် မုၢ်ဆ့ၣ်ဆ့ၣ်မုၢ်မ့ၢ်ဝါထီၣ်လီၤန့ၣ်နီၤ အဝဲဟိးဆၢထၢၣ်ဖီမ့ၤဖီထံ မၤကဲၤလီၤမ့ၣ်အူမနုၤမတၤဝံၤလီၤဒီး အဝဲဝံၤလီၤဒီးချံတခိၣ်န့ၣ် လဲၤဃုခးဝဲဒၣ်လၢပှၢ်ပူၤ ဒီး တီၢ်နၢ်အံၤန့ၣ် အဝဲမ့ၢ်ဟးလီၤဝဲဒၣ်လၢပှၢ်ပူၤတဂီၤန့ၣ်န့ၣ် ဟဲက့ၤကၠီၤဖဲတၢ်ဖိညီသ့ၣ် တၤဟိသ့ၣ် ပှၢ်ဃုခးအီၣ်ဒၣ်ဝဲန့ၣ်ဒုး စုဘျၢမးနီၤ တၢ်လၢစီၤပၤဖိခွါတီၢ်နၢ်တဂၤန့ၣ်. ဒီးဖဲန့ၣ်ဘျီဒီး ဖုယ့ၤသ့းန့ၣ် ကွၢ်ဝဲဒၣ်စီၤပၤဖိခွါတီၢ်နၢ်တဂၤန့ၣ်, ပှၤဝဲဒုး ကွၢ်လၢတၢ်အိၣ်ထီၣ်အိၣ်လီၤဒုး တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်, ပှၤဝဲကဘၣ်မ့ၢ်စီၤလိၣ်စီၤပၤအစၢၤအသွဲၣ်အဘူးတံၢ်ဆွေမျိုးလီၤ. ပှၤဒုးဟးဃုခးအီၣ်တၢ်တပၤဒုး ကနၤအံၤနၤဧၢနီၤ, ဖုယ့ၤသ့းကွၢ်ဝဲဒၣ် ဘၣ်မနုၤလဲၣ် တၢ်လၢတီၢ်နၢ်တဂၤ မ့ၢ်ဖုလီၤဟးလီၤမုၢ်ဂီၤခီန့ၣ် အါတက့ၢ်ဟဲက့ၤကၠီၤတၢ်မံၤလၤ စှၤကတၢၢ်န့ၣ်လံၣ်ဖိမနၤနီၤ, တၢ်ဖိညီမနၤန့ၣ် န့ၢ်မးမးလီၤ. နာ်သက့ခီဒုန့ၣ်န့ၣ်နီၤ, ပမ့ၢ်ဘၣ်တဲလၢဖဲဖုယ့ၤသ့းန့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်တတီၤဟီဒုန့ၣ်န့ၣ် အိၣ်ဝဲဒၣ်ဒီးထံကျိဖးဒိၣ်တဘိနၤဧၢနီၤ. ဒီးဖဲန့ၣ်အဃိဒီးဖုယ့ၤသ့းန့ၣ် အဝဲ ပကတဲဘၣ်တနံၤန့ၣ်န့ၣ် အကိးဝဲဒၣ်စီၤပၤဖိခွါတီၢ်နၢ်လၢအကပၤန့ၣ်, အဝဲကိးဝဲဒၣ်စီၤပၤဖိခွါတီၢ်နၢ်လၢကပၤဘျီဒီး တဲဘၣ်န့ၢ်ဝဲဒၣ်စီၤပၤဖိခွါတီၢ်နၢ်န့ၣ်, ဖုလံၤဧၢ, နဟဲအိၣ်ဒီးဖုတၢ်ဆၢကတီၢ်တသီခံသီတီၢ်ပူၤဒီး ဖုတတဲသကိးဘၣ်တၢ်ဒီးနၤမူးနီၢ်နီၢ်နီတထံၣ်ဒံးဘၣ်နၤ. အဃိန့ၣ်ဒီး ဖုကတဲသကိးဝဲတၢ်ဒီးနၤမိၢ်မိၢ်နီၢ်နီၢ်တထံၣ်ဧါ. အဃိန့ၣ် ဟဲဆ့ၣ်နီၤဝဲလၢဖုကပၤတထံၣ်လံနီၤ. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ် တီနၢ်န့ၣ်န့ၣ် အဝဲလဲၤဃီၤဆ့ၣ်နီၤဝဲဒၣ်လၢဖုယ့ၤသ့းကပၤန့ၣ်, အဝဲလဲၤဃီၤဆ့ၣ်နီၤဝဲဒၣ်လၢဖုယ့ၤသ့းကပၤလီၤဒီး အဝဲတဲန့ၢ်ဖုယ့ၤသ့းန့ၣ်, ဒီးဖု, နကတဲယၤတၢ်မနုၤလဲၣ်နတၢ်အံၤ. ဒီးဖဲန့ၣ်ဘျီဒုန့ၣ်ဒီး ဖုယ့ၤသ့းအီၤန့ၣ် အဝဲတဲဘၣ်န့ၢ်ဝဲဒၣ် စီၤပၤဖိခွါတီနၢ်န့ၣ်, ဖုလံၤဧၢ, တၢ်လၢနဟဲအိၣ်လၢတၢ်လီၢ်ဖဲအံၤန့ၣ်, တၢ်လီၢ်ဖဲအံၤတယံၤတဘူးဒီးဖုအိၣ်တၢ်လီၢ်အံၤန့ၣ် အိၣ်ဝဲဒၣ်ဒီးထံကျိဖးဒိၣ်တဘိ လၢထံကျိဖးဒိၣ်တဘိအပူၤန့ၣ်နီၤ, အိၣ်ဝဲဒၣ်ဒီးဂုၢ်ပယိၤဖးဒိၣ်တဘိလီၤ. အဃိသတးန့ၣ်ဒီး နဟးထီၣ်ဟးလီၤန့ၣ် နမ့ၢ်ထံၣ်ဘၣ်ဖုးဂုၢ်ပယိၤဖးဒိၣ်တဘိန့ၣ်န့ၣ် နဘၣ်ပလီၢ်နသးနီၤ. နတဘၣ်လိၣ်ခးသံအီၤတဂ့ၤ, ဂုၢ်ပယိၤဝဲန့ၣ် တမ့ၢ်ဂုၢ်ပယိၤလၢအအၢဘၣ်, အကဲဂုၢ်ပယိၤလၢအဂ့ၤလီၤ. အဃိသတးန့ၣ်ဒီး ဖုကတဲပျီၢ်ဘၣ်နၤ, တၢ်မ့ၢ်ခီဒုလၢနတၢ်ဟးဃုအီၣ်ဃးအီၣ် ဟးဃုခးအီၣ်ဒၣ်လၢပှၢ်ပူၤန့ၣ် တၢ်လၢနဘၣ်ပျံၤအီၤန့ၣ် တမ့ၢ်ဘီၣ်သိၣ်ခ့ယုၢ်ဘၣ်. ထိၣ်ဖးဒိၣ်ဝဲဒၣ်တဘ့ၣ်, ထိၣ်ဖးဒိၣ်တဘ့ၣ်န့ၣ်န့ၣ်, ပှၤထိၣ်တဘ့ၣ်န့ၣ်ဒုး ဘီၣ်သိၣ်ဘၣ်မၤအီၤတနၢၤဘၣ် ထိၣ်တဘ့ၣ်န့ၣ်. အဃိန့ၣ် ထိၣ်တဘ့ၣ်န့ၣ်န့ၣ် အဝဲန့ၣ်အီၣ်ဝဲဒၣ် ဆၣ်ဖိကီၢ်ဖိလၢဖးဒိၣ်လူၤကၠီၤသံဝဲဒၣ် အီၣ်ဝဲဒၣ်ထိၣ်တဘ့ၣ်န့ၣ် အဂံၢ်ဆူၣ်မး အစုမ့ၢ်ခီၣ်မ့ၢ်ထီနီၤစု. အဃိန့ၣ်န့ၣ် ဖုကတဲပျီၢ်ဘၣ်နၤလၢ တၢ်လီၢ်လၢနဟဲအိၣ်ဒီးဖုဖဲန့ၣ် ဟးဃုအီၣ်ဃးအီၣ်တၢ်န့ၣ် ပလီၢ်နသးလၢ တၢ်အၢတၢ်သီန့ၣ် ကမ့ၢ်ဝဲဒၣ်ထိၣ်ဖးဒိၣ်တဘ့ၣ်လီၤ. တၢ်လၢထိၣ်ဖးဒိၣ်တဘ့ၣ်န့ၣ်န့ၣ် တမ့ၢ်ထိၣ်မုၢ်ဆ့ၣ်မုၢ်ဂီၤဘၣ်, ထိၣ်ဝဲန့ၣ် ကဲဝဲဒၣ်ထိၣ်ဒ်သိးလၢအကဲတၢ်သူတၢ်ပူၤတၢ်ဝံတၢ်နါတမံၤလီၤ. ဖဲန့ၣ်ဘျီဒုန့ၣ်ဒီး စီၤပၤဖိခွါတီနၢ်န့ၣ် ကနၣ်ဝဲဒၣ်ဖုယ့ၤသ့းတဲအီၤယါန့ၣ်ဘျီဒီး အဝဲတဲန့ၢ်ဖုယ့ၤသ့းန့ၣ်, မ့ၢ်မ့ၢ်မ့ၢ်ဖုယ့ၤသ့း, မ့မ့ၢ်ကန့ၣ်ခီဒုန့ၣ်ဒီး ယကပာ်သူၣ်ပာ်သးသ့နီၤ. ယမ့ၢ်ဟးထီၣ်ဟးလီၤဖဲဒု ယကပလီၢ်သးလၢနတဲပျးဘၣ်ယၤထိၣ်ဖးဒိၣ်တဘ့ၣ်န့ၣ်. ဒီးဖဲန့ၣ်ဘျီဒီး တုၤလၢပကတဲဖုယ့ၤသ့းန့ၣ် အဝဲတဲပျီၢ်ဝဲဒၣ်တဲပျးဝဲဒၣ်ဘၣ်ဃးတၢ်အိၣ်သးလၢထံကျိပူၤအိၣ်ဒီးဂုၢ်ပယိၤလၢအဂ့ၤတဘိမ့ၢ်ဂ့ၤ, ဒီးထိၣ်ဖးဒိၣ်လၢအအၢတဘ့ၣ်မ့ၢ်ဂ့ၤန့ၣ်, အဝဲဒၣ်စီၤပၤဖိခွါတီနၢ်န့ၣ် အဝဲ ဖၢနုာ်အဝဲလၢအခိၣ်နူာ်ပူၤန့ၣ် တိၢ်နီၣ်အဝဲဒၣ်ဃဲဂၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် တယံာ်တမီၢ်လၢၤဘၣ်န့ၣ် ပကတဲထိၣ်ဖးဒိၣ်တဘ့ၣ်န့ၣ် ဟဲယူၤလီၤလံနီၤလၢတၢ်ဖီခိၣ်န့ၣ်. ထိၣ်ဖးဒိၣ်တဘ့ၣ်န့ၣ်န့ၣ် ပကတဲဝဲဟးယူၤဝဲဒၣ်လၢပှၢ်ဖးဒိၣ်ဖးယီၤပူၤလၢတၢ်ဖီခိၣ်န့ၣ်န့ၣ်နီၤ. ဖဲန့ၣ်အဆၢကတီၢ်န့ၣ် တၢ်တနံၤန့ၣ်န့ၣ် ဘၣ်ဒီးလၢစီၤပၤဖိခွါတီနၢ်န့ၣ် အဝဲဟးလူၤဃုအီၣ်ဃးအီၣ်တၢ် ဟးဃုခးအီၣ်တၢ်က့ၤနၤဧၢ. အဝဲဟးလူၤဃုခးအီၣ်တၢ်ဒီး တၢ်တနံၤန့ၣ်န့ၣ် အဝဲဟးဟးလၢပှၢ်ပူၤန့ၣ် တန့ၢ်တၢ်ဖိတၢ်လံၤနီတမံၤဘၣ်နၤ. မ့မ့ၢ်လၢထိၣ်ဖးဒိၣ်တဘ့ၣ်န့ၣ်ခီဒီး အဝဲဟးယူၤဝဲဒၣ်လၢတၢ်ဖီခိၣ်လီၤန့ၣ်န့ၣ် တၢ်တနံၤဟီန့ၣ် ဘၣ်ပၠးလၢမုၢ်ဆါခီတၢ်ကိၢ်လီၤယဲနၤနီၤ. တုၤလၢမုၢ်ဆါခီတၢ်ကိၢ်လီၤဘျီဒုန့ၣ် အဂုၢ်ပယိၤတဘိန့ၣ် အိၣ်ဝဲဒၣ်လၢထံကျိဖးဒိၣ်ပူၤန့ၣ် အဝဲဟဲထီၣ်လၢထံကၢၢ်ခိၣ်နၤဧၢ. ဒီးတုၤလၢဂုၢ်ပယိၤဖးဒိၣ်တဘိန့ၣ် အဝဲဟဲထီၣ်ဝဲဒၣ်လၢထံကၢၢ်ခိၣ်လီၤန့ၣ်နီၤ. မ့မ့ၢ်လၢထိၣ်ဖးဒိၣ်တဘ့ၣ်န့ၣ် အဝဲယူၤလၢတၢ်ဖီခိၣ်ဒီးကွၢ်လီၤဝဲဒၣ်ထံၣ်ဝဲဒၣ်လၢဂုၢ်ပယိၤဖးဒိၣ်တဘိန့ၣ် ဟဲထီၣ်လၢတၢ်ချၢလီၤဒီး ထိၣ်ဖးဒိၣ်တဘ့ၣ်န့ၣ် အဝဲဆိကမိၣ်လီၤဝဲဒၣ်လၢသးပူၤ, မၤတၢ်ဝဲတထံၣ်နၤနီၤ, တၢ်တဝီညါအံၤမၤသးဒ်လဲၣ်. ဂုၢ်ပယိၤတဘိဒုး ယကအီၣ်က့ၤအီၤတထံၣ်ဧါနၤ. ဒီးဖဲန့ၣ်ဘျီဒီးထိၣ်ဖးဒိၣ်တဘ့ၣ်န့ၣ်နီၤ တုၤလၢကွၢ်လီၤဝဲဒၣ်လၢဟီၣ်ခိၣ်ဖျၢၣ်လိၤထံၣ်ဝဲဒၣ်လၢ ဂုၢ်ပယိၤအိၣ်လၢထံကျါတဘိန့ၣ် ဟဲထီၣ်ဝဲဒၣ်လၢခိခိၣ်လီၤဒီး ထိၣ်ဖးဒိၣ်တဘ့ၣ်န့ၣ် အဝဲယူၤလီၤဖုကၠီၤဝဲဒၣ်ဂုၢ်ပယိၤတဘိနၤ. ဒီးထိၣ်ဖးဒိၣ်တဘ့ၣ်န့ၣ် တုၤလၢအဝဲယူၤလီၤဝဲဒၣ်လၢဟီၣ်ခိၣ်ဖျၢၣ်လိၤဖုကၠီၤကွးဝဲဒၣ်စုမ့ၢ်ကျါန့ၣ်ဒီး ဂုၢ်ပယိၤတဘိန့ၣ်ဘျီန့ၣ်နီၤ, ဂုၢ်ပယိၤတဘိန့ၣ် နာ်က့သ့ၣ်န့ၣ် ပမ့ၢ်ဘၣ်တဲန့ၣ် အဝဲမၤဒၢၣ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ် တနၢၤဘၣ်နၤနီၤ. အဝဲမၤဒၢၣ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ် တနၢၤဘၣ်ဘျီဒုန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး အဝဲဒၣ်ဂုၢ်ပယိၤတဘိန့ၣ် အဝဲကိးပသူလၢကလုၢ်ဖးဒိၣ်လီၤ အဝဲတဲ မၤစၢၤယၤက့ၤ, မၤစၢၤယၤက့ၤနီၤ. ဒီးဖဲန့ၣ်ဘျီဒီး မ့မ့ၢ်လၢစီၤပၤဖိခွါတီနၢ်ဟီန့ၣ် အဝဲကနၣ်ဝဲဒၣ်တၢ်ကလုၢ်တခါန့ၣ် လီၤဂာ်လၢတၢ်ကိးပသူသီၣ်ကါယကါဘၣ်လၢထံကျိနံၤကပၤတခါနၤ. ဒီးစီၤပၤဖိခွါတီနၢ်န့ၣ် တုၤလၢအဝဲနၢ်ဟူဝဲဒၣ်လၢတၢ်ကိးပသူသီၣ်လၢထံကျိဖးဒိၣ်နံၤကပၤလီၤန့ၣ်နီၤ, အဝဲကၠီၤလီၤဝဲဒၣ်ဒီးချံန့ၣ် လဲၤစံၣ်လူၤကွၢ်ဝဲဒၣ်နၤ မ့ၢ်တၢ်တခါအံၤတၢ်မနုၤလဲၣ်နၤ. ဒီးစီၤပၤဖိခွါတီနၢ်န့ၣ် အဝဲလဲၤစံၣ်လဲၤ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 တုၤဝဲဒၣ်လၢထံကျိနံၤဘျီန့ၣ်နီၤ, ထံၣ်ဝဲဒၣ်လၢထိၣ်ဖးဒိၣ်တဘ့ၣ်န့ၣ် ဖုကၠီၤအံၣ်ကွးဝဲဒၣ်စုမ့ၢ်ခီၣ်မ့ၢ်ကျါန့ၣ်ဒီး ဂုၢ်ပယိၤတဘိန့ၣ်နီၤ, ဂုၢ်ပယိၤတဘိန့ၣ် သွံၣ်လီၤဘ့ၣ်ဘျိးလဲၤကူၣ်နၤ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢစီၤပၤဖိခွါကၠီၤကျိၣ်န့ၣ် ကွၢ်ကၠိဝဲဒၣ်ထံၣ်ဝဲဒၣ်လၢ ထိၣ်ဖးဒိၣ်တဘ့ၣ်န့ၣ် ကၠီၤမၤဒၢၣ်ဝဲဒၣ်ဂုၢ်ပယိၤတဘိန့ၣ် ဒ်သိးကအီၣ်ဝဲဒၣ်ဘျီန့ၣ်နီၤ, ဖဲန့ၣ်ဘျီဒုန့ၣ် ဒီးဂုၢ်ပယိၤတဘိန့ၣ် ကွၢ်ဝဲဒၣ်ထံၣ်ဝဲဒၣ်လၢစီၤပၤဖိခွါကၠီၤကျိၣ်ဟဲကၠီၤဒီးချံၣ်တခိၣ်လီၤန့ၣ် တဲဘၣ်န့ၢ်ဝဲဒၣ်ကၠီၤကျိၣ်န့ၣ်, အ့ ပှၤကညီပိာ်ခွါဧၢ, ဝံသးစူၤ မၤစၢၤယၤက့ၤ, လၢဒုးထိၣ်ဖးဒိၣ်တဘ့ၣ်ကၠီၤယၤ ယကသံလီၤ. နမ့ၢ်တမၤစၢၤယၤဘၣ်ဒုး ယၤဒုးထိၣ်ဖးဒိၣ်တဘ့ၣ်ကအီၣ်က့ၤယညၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် စီၤပၤဖိခွါ တီနါန့ၣ် အဝဲထုးလီၤဝဲဒၣ်ချံၣ်ဒီးကွၢ်ဝဲဒၣ်အံၤ ဟ့ၣ်ဒီးထိၣ်ဖးဒိၣ်တဘ့ၣ် ကကၠီၤသံလၢဂုၢ်တဘိဒုး ကဲလီၤဝဲလဲၣ်. ဖုယ့ၤသ့းတဲပၠးဘၣ်ယၤလၢဂုၢ်တဘိအံၤန့ၣ် ကဲဂုၢ်ပယိၤလၢအဂ့ၤလီၤဒုး တၢ်ဝဲယကဘၣ်မၤပူၤမၤဖျဲးက့ၤဂုၢ်ပယိၤတဘိအံၤဒၣ်ဃီ. ဖဲန့ၣ်ဘျီဒုန့ၣ်ဒီး စီၤပၤဖိခွါ တီနါန့ၣ်န့ၣ် အဝဲ ပကတဲထုးလီၤဝဲဒၣ်ချံၣ်လီၤန့ၣ် အဝဲခးဝဲဒၣ် ပကတဲထိၣ်ဖးဒိၣ်တဘ့ၣ်န့ၣ်ဒီးအချံၣ်န့ၣ် ဒီးအဝဲခးဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်ဒီးအချံၣ်ဘျီန့ၣ်နီၤ ဖဲန့ၣ် ထိၣ်ဖးဒိၣ်တဘ့ၣ်န့ၣ်န့ၣ် ဘၣ်ဝဲဒၣ်ဒီးစီၤပၤဖိခွါတီနါအချံၣ်န့ၣ် ထိၣ်ဖးဒိၣ်တဘ့ၣ်န့ၣ်ရ့ပၢၤနီၤ. တုၤလၢထိၣ်ဖးဒိၣ်တဘ့ၣ်န့ၣ်ရ့ပၢၤလီၤန့ၣ်နီၤ ဖဲန့ၣ်ဘျီဒီးဂုၢ်ပယိၤတဘိန့ၣ်န့ၣ် အဝဲဟူးတကဲလၢာ်လီၤဘှံး ဂုၢ်ပယိၤတဘိန့ၣ် အဝဲဟူးတကဲလီၤဘှံးလီၤဒုန့ၣ်ဒီး စီၤပၤဖိခွါတီနါန့ၣ် အဝဲလဲၤဃီၤဝဲဒၣ်လၢဂုၢ်ပယိၤဘျီဒီး အဝဲစံးဝဲဒၣ်ဂုၢ်ပယိၤန့ၣ်, ဂုၢ်ပယိၤ, နဘၣ်တၢ်တမံၤမံၤဧါ နတၢ်အံၤ. ဒီးဂုၢ်ပယိၤတဘိန့ၣ်ခီဒီး တဲဘၣ်န့ၢ်ဝဲဒၣ် စီၤပၤဖိခွါတီနါန့ၣ်, ယတဘၣ်တၢ်နီတမံၤဘၣ် ဖိသၣ်ဖိ, တၢ်ဘျုးဒိၣ်မးလီၤ လၢနမၤစၢၤယၤ နမၤပူၤဖျဲးက့ၤယသးသမူ, မ့တမ့ၢ်လၢနၤဘၣ်ဒီး ယၤဒ်ယသံလံခဲကနံၣ်. အဃိန့ၣ် ဒ်နမၤစၢၤဘၣ်ယၤအသိးဒီး ခါဆူညါန့ၣ် နမ့ၢ်လိၣ်ဘၣ်ယတၢ်မၤစၢၤတမံၤမံၤဒုး နဃ့ယၤတၢ်မၤစၢၤန့ၣ်လီၤ. ဒီးနမ့ၢ်လိၣ်ဘၣ်ယတၢ်မၤစၢၤတမံၤမံၤန့ၣ် နယီၢ်လီၤဆဲးထူဟီၣ်ခိၣ်သၢထံၣ်န့ၣ် ယကဟဲတုၤအိၣ်နၤလီၤ. ဒီးဖဲန့ၣ်ဘျီဒီး စီၤပၤဖိခွါ ပကတဲတီနါန့ၣ် တဲဘၣ်န့ၢ်ဝဲဒၣ်ဂုၢ်ပယိၤန့ၣ်, တဘၣ်နီတမံၤဘၣ် ဂုၢ်ပယိၤ, ယၤန့ၣ်န့ၣ် ယကဲပှၤကညီတဂၤလၢအဂ့ၤလီၤ, တမ့ၢ်လၢယကဲပှၤကညီလၢအအၢဘၣ်. ယသ့ၣ်ညါတ့ၢ်လီၤနီၤ. ဖုယ့ၤသ့းတဲတ့ၢ်ယၤလၢ ထံကျိဖဲန့ၣ် အိၣ်ဝဲဒၣ်ဒီးဂုၢ်ပယိၤလၢအဂ့ၤတဘိအဃိန့ၣ်န့ၣ် ခဲဒုးယသ့ၣ်ညါလံမး, ယထံၣ်ဘၣ်နၤလံ. ယထံၣ်ဘၣ်နၤလၢယမဲာ်သၣ်ချံဒီးယတိစၢၤမၤစၢၤဘၣ်နၤဒီး တၢ်ဘျုးဖီခိၣ်တၢ်ဘျုးက့လီၤ, ယၤနာ်က့သ့ၣ်ယကစံးဘျုးနၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်န့ၣ် ဂုၢ်ပယိၤတဘိန့ၣ် အဝဲစံးဘျုးစံးဖှိၣ်ဝဲဒၣ် စီၤပၤဖိခွါတီနါဝံၤလီၤဒီး အဝဲတဲတ့ၢ်ဝဲဒၣ်စီၤပၤဖိခွါတီနါ ပှၤကညီခွါဖိဧၢ, ခါဆူညါန့ၣ် ဒ်ယတဲပာ်နၤအသိးလီၤနီၤ, နမ့ၢ်လိၣ်ဘၣ်ယတၢ်မၤစၢၤတမံၤမံၤန့ၣ် တဲယၤဃီ, နဆဲးထူလီၤဟီၣ်ခိၣ်သၢထံၣ် နယီၢ်သူလီၤဝဲဟီၣ်ခိၣ်သၢထံၣ်န့ၣ် ယကဟဲတုၤအိၣ်နၤလီၤ. ဖဲလၢနမ့ၢ်လီၤဘၣ်တၢ်ကီတၢ်ခဲမနုၤတမံၤလဲၣ်တမံၤလဲၣ်န့ၣ် နယီၢ်လီၤဝဲဟီၣ်ခိၣ်သၢထံၣ်န့ၣ် ယကဟဲတုၤအိၣ်နၤလၢအချ့လီၤ. ပှၢ်ဖဲန့ၣ်ဘျီဒီး တီနါန့ၣ် အဝဲတဲဘၣ်န့ၢ်ဂုၢ်ပယိၤန့ၣ်, ဂုၢ်ပယိၤ, မ့မ့ၢ်ကန့ၣ်ဒီးကန့ၣ်, လၢခံန့ၣ် ယမ့ၢ်လီၤဘၣ်တၢ်ကီတၢ်ခဲတမံၤမံၤ မ့ၢ်လိၣ်ဘၣ်နတၢ်မၤစၢၤဒီး ယကတဲနၤဒၣ်ဝဲ, ယကဆဲးထူလီၤဟီၣ်ခိၣ်နီၢ်သၢထံၣ်တထံၣ်. ဒီးဖဲန့ၣ်ဘျီဒီး တီနါန့ၣ် အဝဲတဲန့ၢ်ဂုၢ်ပယိၤန့ၣ်, ဂုၢ်ပယိၤ မ့မ့ၢ်ကန့ၣ်ဒုး ဘၣ်ဒီးယကဘၣ်က့ၤက့ၤလၢယဖုယ့ၤသ့းအိၣ်ယ့ၢ်လီၤနၤ. ဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ် အဝဲဒၣ်စီၤပၤဖိခွါတီနါန့ၣ် အဝဲက့ၤက့ၤဝဲဒၣ်လၢဖုယ့ၤသ့းအိၣ်, ဒီးတုၤလၢအဝဲက့ၤက့ၤဝဲဒၣ်လၢဖုယ့ၤသ့းအိၣ်ဝံၤတယံာ်တမီၢ်လၢၤဘၣ်န့ၣ်န့ၣ် ပကတဲလၢပှၢ်ဖးဒိၣ်ပူၤန့ၣ်န့ၣ် အိၣ်ဝဲဒၣ်ဒီးပကတဲမုၢ်ဃါမုၣ် အိၣ်ဝဲဒၣ်နွံဂၤနီၤ. မုၢ်ဃါမုၣ်အိၣ်ဝဲဒၣ်နွံဂၤန့ၣ်န့ၣ် ပကတဲမုၢ်ဃါမုၣ်နွံဂၤန့ၣ် အမိၢ်ပၢ်န့ၣ် ကဲဝဲဒၣ်မုၢ်ဃါအကစီၤပၤဒီးအနီၢ်ပၤမုၣ်ယၤန့ၣ်မ့ၢ်နီၤ. ဒီးဖဲန့ၣ်ဘျီဒီး ပကတဲဘၣ်တနံၤတခီန့ၣ် မုၢ်ဃါမုၣ်နွံဂၤ မုၣ်ကနီၤနီၤ အသုးဒီပုၢ်ဝဲၢ်နွံဂၤန့ၣ်န့ၣ် ဟးလိာ်ကွဲဝဲဒၣ်လၢ ပကတဲပှၢ်ဖးဒိၣ်ပူၤန့ၣ်, အသုသ့ၣ်ဟဲလီၤဟးလိာ်ကွဲဝဲဒၣ်လၢပှၢ်ဖးဒိၣ်ပူၤလီၤဒီး အသုဒီပုၢ်ဝဲၢ်နွံဂၤန့ၣ် ဟးလိာ်ကွဲန့ၣ် တၢ်မုာ်ဘၣ်အီၤဂ့ၤမးနီၤ, လဲၤဟးအီၣ်လုၢ်ထံလၢထံကျိပူၤ ဟးလိာ်ကွဲဟးကသုၣ်ကသီ, ဒီးဖဲန့ၣ်ဘျီဒုန့ၣ်န့ၣ် မ့မ့ၢ်လၢပကတဲ အပိာ်မုၣ်လၢအဝဲၢ်ကိးဒိၣ်ကတၢၢ်န့ၣ် အတဲဘၣ်န့ၢ်ဝဲဒၣ်အပုၢ်မုၣ်ဃုဂၤန့ၣ်, အ့ ဒ့မုၣ်, နသုကွၢ်စူၣ်ဘၣ်လၢတၢ်လီၢ်လၢအယံၤန့ၣ် လီၤဂာ်လၢတၢ်ဖျါကၠိတခါနၤ, တၢ်ပူၤဖျါကၠိဖးလဲၢ်တဆူ ပကလဲၤဟးလိာ်ကွဲယၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် မ့မ့ၢ်လၢအပုၢ်မုၣ်ဃုဂၤန့ၣ် တဲဘၣ်န့ၢ်ဝဲဒၣ်နီၤန့ၣ်, နသ့ၣ်ညါမ့ၢ်လဲၤတလဲၤယၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ်န့ၣ် မုၢ်ဃါမုၣ်အသုဒီပုၢ်ဝဲၢ်နွံဂၤန့ၣ် ထံၣ်ကၠိဝဲဒၣ်တၢ်ပူၤတဆူန့ၣ်န့ၣ် တမ့ၢ်ဝဲဒၣ်လၢတၢ်ပူၤအဂ့ၤအဝါဘၣ်နီၤ, အကဲဝဲဒၣ်လၢပကတဲလၢညါထိၣ်တဘ့ၣ်လၢ အဝဲ စီၤပၤဖိခွါလၢအမ့ၢ်ဝဲဒၣ်တီနါခးသံဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်နီၤ အဝဲဟဲက့ၤကတၢၢ်ထီၣ်က့ၤဝဲဒၣ်လၢကပီၤတၤသူနီၤနီၤ. အဃိန့ၣ် အဝဲဟဲက့ၤကတၢၢ်ဒၣ်က့ၤဝဲလၢကပီၤတၤသူဖးဒိၣ်တဘ့ၣ်ဘျီန့ၣ်နီၤ အဝဲတ့လီၤဝဲဒၣ်အတၢ်လီၢ်တၢ်ကျဲလၢ ပကတဲအိၣ်ဒၣ်လၢတၢ်ပူၤတဆူၣ်ဖးလဲၢ်နီၤ. ဒီးဖဲန့ၣ်ဘျီဒီး မုၢ်ဃါမုၢ်အသုဒီပုၢ်ဝဲၢ်နွံဂၤန့ၣ် ကွၢ်ကၠိဝဲဒၣ်လၢယံၤန့ၣ် ထံၣ်ကၠိဝဲဒၣ်တၢ်တၢ်ပူၤတဆူၣ်ဖးလဲၢ်န့ၣ်ဒုး အသုသ့ၣ်ဘၣ်သးလဲၤဟးနၤဧၢ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်နွံဂၤန့ၣ်နီၤ တုၤလၢကွဲထီၣ်လိာ်သးလီၤဒီး သုသ့ၣ်လဲၤဝဲဒၣ်လၢကပီၤတၤသူတဆူန့ၣ်အပူၤန့ၣ်, ဒီးကပီၤတၤသူတဆူန့ၣ်အပူၤခီဒုန့ၣ်နီၤ အဝဲတ့ဝဲဒၣ်န့ၣ် ပှၢ်တ့ဝဲဒၣ်ဂ့ၤမးနီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်ပမ့ၢ်ဘၣ်တဲန့ၣ်န့ၣ် မုၢ်ဃါမုၢ်အသုဒီပုၢ်ဝဲၢ်နွံဂၤန့ၣ် လဲၤဝဲဒၣ်န့ၣ် ဘၣ်ဝဲဒၣ်လၢ ကပီၤတၤသူဖးဒိၣ်တပူၤန့ၣ်အလီၢ်ဘျီဒုန့ၣ်ဒီး အသုသ့ၣ်လဲၤနုာ်လီၤနီၤ. အသုသ့ၣ်လဲၤနုာ်လီၤဝဲဒၣ်ဖဲန့ၣ်ဘျီန့ၣ်နီၤ အသုဒီပုၢ်ဝဲၢ်နွံဂၤန့ၣ် လဲၤနုာ်လီၤတဲလိာ်သးအံၤ တၢ်ပူၤတဆူၣ်မုာ်ညါဒီး ဟဲဝဲနုာ်လီၤကိးထံၣ်အိၣ်မါခုၣ်ကၠီချံၣ်မုာ်မးနီၤ. ဒီးဖဲန့ၣ်ဘျီဒီး ကပီၤတၤသူဖးဒိၣ်တဘ့ၣ်န့ၣ်န့ၣ်နီၤ အဝဲကွၢ်ဝဲဒၣ်ဟီ မုၢ်ဃါမုၢ်အဖိမုၣ်နွံဂၤဒီး ကဘၣ်ကဲထီၣ်ယဆၣ်အီၣ်ဒၣ်ဟီ ယကဘၣ်အီၣ်သံအ့ၣ်သံက့ၤအီၤတထံၣ်, မၤတၢ်ဝဲဒီးယၤတထံၣ်နၤဝဲဒုး. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်ကပီၤတၤသူတဘ့ၣ်န့ၣ် တုၤလၢကွၢ်ဝဲဒၣ် မုၢ်ဃါမုၢ်အသုဒီပုၢ်ဝဲၢ်နွံဂၤန့ၣ် လဲၤဝဲနုာ်လီၤဝဲဒၣ်လၢကပီၤတၤသူအပူၤလီၤန့ၣ် အသုသ့ၣ်လဲၤလဲၤတၢ်န့ၣ် ဘၣ်တဲကပီၤတၤသူပူၤတဆူန့ၣ် အိၣ်တဒီၣ်တၢ်ဘၣ်နီၤ, အိၣ်ညါဖးယီၤကံကျါ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်တုၤလၢ မုၢ်ဃါမုၢ်အသုဒီပုၢ်ဝဲၢ်နွံဂၤန့ၣ် လဲၤဝဲနုာ်လီၤဝဲဒၣ်လၢကပီၤတၤသူအပူၤလီၤန့ၣ်နီၤ, ဖဲန့ၣ်န့ၣ် ကပီၤတၤသူတဘ့ၣ်န့ၣ် အဝဲဟဲက့ၤလီၤဒီးပံးတံၢ်ဃ့ဝဲဒၣ်အပူၤခိၣ်ထီးဒီးအလုၢ်န့ၣ်, ဒီးပံးတံၢ်ဃ့ဝဲဒၣ်အပူၤခိၣ်ထီးဒီးအလုၢ်လီၤန့ၣ်နီၤ, မ့မ့ၢ်လၢမုၢ်ဃါမုၢ်အသုဒီပုၢ်ဝဲၢ်နွံဂၤန့ၣ်ဟီဒီး အိၣ်ဝဲဒၣ်လၢတၢ်ပူၤန့ၣ်ဒီး တုၤလၢခဲက့ၤထီၣ်လီၤန့ၣ် ကွၢ်ဝဲဒၣ်တၢ်ပူၤတဆူအဝဲပံးတံၢ်ဃာ်သး တုၤလၢတၢ်ပူၤတဆူန့ၣ် ပံးတံၢ်ဃာ်သးဘျီန့ၣ်နီၤ, ဖဲန့ၣ်ဘျီဒီး မုၢ်ဃါမုၢ်အသုဒီပုၢ်ဝဲၢ်နွံဂၤန့ၣ် တဲလီၤသး, အံၤ, ဒီးပကက့ၤထီၣ်ဒီးမၤဒ်လဲၣ်, တၢ်ပူၤတဆူပံးသးလံမုၢ်နီၤ. ဒီးဖဲန့ၣ်ဘျီဒီး အသုဒီပုၢ်ဝဲၢ်မုၣ်နွံဂၤန့ၣ်န့ၣ် ဝၢ်ဝဲဒၣ်ကပီၤတၤလုၢ်ဟါန့ၣ် လဲၤကူၣ်နၤနီၤ. အဝဲသ့ၣ်ဝၢ်ဝဲဒၣ်အိးထီၣ်ဝဲဒၣ်နာ်က့သ့ၣ်န့ၣ် မၤဝဲဒၣ်တန့ၢ်ဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢသုဒီပုၢ်ဝဲၢ်မုၣ်နွံဂၤန့ၣ် အိးထီၣ်ဝဲဒၣ်ကပီၤတၤလုၢ်ဟါန့ၣ် လၢတၢ်ပူၤန့ၣ် အိးဝဲတန့ၢ်လၢၤဘၣ်လီၤန့ၣ်နီၤ, သုဒီပုၢ်ဝဲၢ်မုၣ်နွံဂၤန့ၣ် ကိးပသူကိးပလီဘျီန့ၣ် ဟီၣ်တဲဒၣ်မၤစၢၤယ့ၣ် မၤစၢၤယ့ၣ်. ဒီးပကတဲမုၢ်ဃါမုၢ်သုဒီပုၢ်ဝဲၢ်နွံဂၤန့ၣ် အိၣ်ဝဲဒၣ်ဖဲကပီၤတၤသူတဘ့ၣ်န့ၣ်အပူၤလီၤန့ၣ်ဒီး ဖဲန့ၣ် မ့မ့ၢ်လၢကပီၤတၤသူတဘ့ၣ်န့ၣ်ခီန့ၣ် အိၣ်ဝဲဒၣ်လၢအပူၤချၢန့ၣ်, အဝဲအိၣ်ဝဲဒၣ်လၢအပူၤချၢဒီးတဲဝဲဒၣ်, ဟီၣ်ပာ်စၢၤအီၤ, နသုဒီပုၢ်ဝဲၢ်မုၣ်နွံဂၤ ဟီၣ်ပာ်စၢၤအီၤ, နသုအိၣ်တသ့အိၣ်တဘၣ် နသုဘၣ်ဟဲနုာ်လီၤလၢယပူၤဒုးဝဲဒုး ယကအီၣ်နသုခဲဂီၤဂီၤမး တၢ်တနံၤညါအံၤတအီၣ်နသုဒံးဘၣ်. တၢ်တနံၤညါအံၤ ဟးဃုအီၣ်ဆၣ်ယဟၢဖၢကးယါအံၤန့ၣ် တအီၣ်နသုဒံးဘၣ်. ယကပာ်ပာ်စၢၤနသုဖဲယပူၤန့ၣ်လီၤ. ဒီးဖဲန့ၣ်ဘျီဒုဒီး ပမ့ၢ်ဘၣ်တဲန့ၣ် ကပီၤတၤသူတဘ့ၣ်န့ၣ် အဝဲအိၣ်ဝဲဒၣ်လၢတၢ်ချၢန့ၣ်ဘျီန့ၣ် ပံးတံၢ်ဃာ်ဝဲဒၣ်အပူၤခိၣ်ထီးန့ၣ်ဃ့ဃ့နၤနီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်မ့မ့ၢ်လၢ စီၤပၤဖိခွါတီၢ်နၢ်ဟီဒုန့ၣ်န့ၣ်နီၤ, အဝဲတၢ်တနံၤတခီန့ၣ် အဝဲဟးဃုခးအီၣ်ဒၣ်ယ့ၣ်. တၢ်တနံၤတခီန့ၣ် အဝဲဟးဃုခးအီၣ်ဒၣ်လီၤဒီး အဝဲဟးဟးဟးလီၤန့ၣ် လဲၤဝဲဒၣ်တၢ်န့ၣ် ဘူးထီၣ်ဝဲဒၣ်ကတုၤဝဲဒၣ်လၢကပီၤတၤသူတဘ့ၣ်န့ၣ်အပူၤန့ၣ် ဒီးအဝဲလဲၤဝဲဒၣ်တၢ်န့ၣ် ဘူးထီၣ်ဝဲဒၣ်လၢကတုၤလီၤဝဲဒၣ်ကပီၤတၤသူတဘ့ၣ်န့ၣ်အပူၤလီၤန့ၣ်နီၤ, အနၢ်ဟူဝဲဒၣ်လၢပှၤပိာ်မုၣ်ကလုၢ်ကိးပသူသီၣ်ဝဲဒၣ်နွံဂၤနၤနီၤ. ပှၤပိာ်မုၣ်ကလုၢ်ကိးပသူသီၣ်ဝဲဒၣ်နွံဂၤန့ၣ်နီၤ ဒီးဟီၣ်ဒီးယၢၤမၢတၢ်မၤစၢၤအီၤနၤ. ဖဲန့ၣ်ဘျီဒုန့ၣ်ဒီး တီၢ်နၢ်န့ၣ်ကနၣ်ဝဲဒၣ်, အ့ တၢ်တခါအံၤ ပှၤပိာ်မုၣ်ကလုၢ်ဟီၣ်သီၣ်ကိးပသူသီၣ် မၢမၤစၢၤအီၤသီၣ်ဖဲတခါမုၢ်, တၢ်အံၤမ့ၢ်တၢ်မနုၤဒုလဲၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး တီၢ်နၢ်န့ၣ် အဝဲကနၣ်ဒံကနၣ်ကဒါ, အဝဲကနၣ်ဒံကနၣ်ကဒါလီၤဒီး အၢနၤ တၢ်တခါအံၤဒုး လီၤဆီနၤ. ဒီးဖဲန့ၣ်ဘျီန့ၣ် တီၢ်နၢ်န့ၣ် အဝဲလဲၤလီၤ. တီၢ်နၢ်န့ၣ် အဝဲလဲၤလဲၤလဲၤဘျီန့ၣ်နီၤ လဲၤတုၤဝဲဒၣ်လၢကပီၤတၤသူတဘ့ၣ်န့ၣ် အပူၤခိၣ်ထီးလီၤဒီးကနၣ်ဝဲဒၣ်, ဝ့ၢ်, ဒီးပှၤပိာ်မုၣ်ကျါအကလုၢ်သီၣ်ဖဲတၢ်ပူၤတတီၤအံၤလီၤမုၢ်. ဒီးဖဲန့ၣ်ဘျီဒီး တီၢ်နၢ်န့ၣ် အဝဲလဲၤဝဲဒၣ် ကွၢ်ကၠိဝဲဒၣ်ဖဲန့ၣ်ဘျီဒီး ထံၣ်ဝဲဒၣ်လၢတၢ်ပူၤတီၤလီၤဒီးဖဲန့ၣ်နီၤ တၢ်ပူၤခိၣ်ထီးန့ၣ် အိၣ်ဒီးကပီၤတၤသူဖးဒိၣ်တဘ့ၣ်နၤနီၤ. ဒီးကပီၤတၤသူဖးဒိၣ်တဘ့ၣ်န့ၣ် တုၤလၢထံၣ်လီၤဝဲဒၣ်ကစီၤပၤဖိခွါတီၢ်နၢ်ဟဲဘျီန့ၣ်နီၤ အဝဲဟိးဆၢထၢၣ်လီၤကွၢ်ဝဲဒၣ် အီ ပှၤတဂၤအံၤလီၤမုၢ် လၢညါခါန့ၣ် ယကဲထိၣ်ဖးဒိၣ်န့ၣ် အဝဲခးသံယၤ, မၤတၢ်ဝဲဒၣ်ထံၣ်နၤဘၣ်ဝဲဒုး ယသးတမံအီၤဘၣ် ယကမၤသံက့ၤအီၤလၢခဲန့ၣ်ထံၣ်. ဒီးဖဲန့ၣ်ဘျီဒီး ကပီၤတၤသူတဘ့ၣ်န့ၣ် တုၤလၢထံၣ်လီၤဝဲဒၣ်စီၤပၤဖိခွါတီၢ်နၢ်ဟဲလီၤဒီး အဝဲဟိးဆၢထၢၣ်ဟဲဃီၤဝဲဒၣ်လၢအပူၤခိၣ်ထီးလီၤန့ၣ် အဝဲတဲဘၣ်န့ၢ်ဝဲဒၣ်စီၤပၤဖိခွါတီၢ်နၢ်န့ၣ်, ဟဲ, ပှၤကညီခွါ အီ နၤအံၤ နၤအံၤ, လၢညါန့ၣ်န့ၣ် ယကအီၣ်ဘၣ်သးဂုၢ်ပယိၤန့ၣ် နခးသံက့ၤယၤ, ခဲအံၤယဟဲက့ၤကတၢၢ်ထီၣ်တၢ်လၢကပီၤတၢ်သူလံဒုး နၤဒီးယၤဒုးတဘျီညါတိလိာ်သးဒီးလံမၢ်. မ့ၢ်တၢ်တဘျီညါဒုး နၤဒုးယကဘၣ်အ့ၣ်သံက့ၤနၤတၢ်ဃီ. ခဲန့ၣ်န့ၣ် ဟဲလၢတၢ်လီၢ်ဖဲနဟဲမၤမနုၤလဲၣ်. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိခွါတီၢ်နၢ်အီၤန့ၣ် ဝ့ၢ် ဝဲကွၢ်အီၤဝဲဒၣ်ကပီၤတၢ်သူတဘ့ၣ်ကလဲၣ်. ဒီးဖဲန့ၣ်ဘျီဒီး အဝဲတဲဘၣ်န့ၢ်ကပီၤတၢ်သူတဘ့ၣ်န့ၣ်, အတမ့ၢ်ဘၣ်ကပီၤတၢ်သူ, ပှၤကလုၢ်သီၣ်လၢတၢ်ပူၤဖဲတခါ, ခဲန့ၣ်ယကဘၣ်ဟဲမၤစၢၤအီၤလီၤ, နမၤဒ်လဲၣ်, ပှၤကညီအိၣ်လၢတၢ်ပူၤန့ၣ် ပျဲက့ၤအကျဲသု. ဒီးဖဲန့ၣ်ဘျီဒီးကပီၤတၢ်သူတဘ့ၣ်န့ၣ်ဟီန့ၣ် ဝဲတဲဘၣ်န့ၢ်ဝဲဒၣ် ပကတဲတီၢ်နၢ်လၢမ့ၢ်ဝဲဒၣ်စီၤပၤဖိခွါန့ၣ်, အီ နၤအံၤန့ၣ် နကဟဲမၤစၢၤဝဲဒၣ် မုၣ်ကနီၤဖိနွံဂၤအံၤဧါ. ဒ်သိးနကမၤပူၤဖျဲးထီၣ်မုၣ်ကနီၤဖိနွံဂၤအဂီၢ်ဒီး နဘၣ်ဟဲဆါကွၢ်ဆိဒီးယၤသု. ယခံနၤခီလီလီဒီး နတဘၣ်လိၣ်ဆိကမိၣ်တဂ့ၤ နၢ်ဟူဧါ. အဃိန့ၣ်န့ၣ် ခဲန့ၣ်ဒုး နၤဒီးယၤဒုး ပတၢ်ဂ့ၢ်တဝံၤဒံးဘၣ်. ယၤအံၤန့ၣ် နတိၢ်နီၣ်ယၤဘၣ်ဒံးဧါ. လၢညါခါယကဲထိၣ်ဖးဒိၣ်တဘ့ၣ်လၢယကအီၣ်ဂုၢ်ပယိၤန့ၣ် နခးသံက့ၤယၤဒီးနချံၣ်န့ၣ်နီၤဘၣ်ဒံးဧါ. အဝဲဒုးတၢ်တခီညါဒုး နၤဒီးယၤဒုး ဘၣ်က့ၤနကလဲၤလီၤဒီး ယကဘၣ်မၤသံနၤ. ပှၢ်ဖဲန့ၣ်ဘျီဒီး စီၤပၤဖိခွါတီၢ်နၢ်န့ၣ် အဝဲတဲဘၣ်န့ၢ်ဝဲဒၣ် ကပီၤတၢ်သူတဘ့ၣ်န့ၣ်, ဟ့ၣ်, နၤလၢညါနကဲထိၣ်ဖးဒိၣ်ဧါ. နၤလၢညါနကဲထိၣ်ဖးဒိၣ်လၢအၢသီတဘ့ၣ်န့ၣ်ဧါ. မ့မ့ၢ်ကန့ၣ်ခီဒုန့ၣ်န့ၣ်, ခဲန့ၣ်ခီဒုဒီး နသးမ့ၢ်တမံယၤဘၣ်ဒုး နဆါကွၢ်သု, နမ့ၢ်ဘၣ်သးဆါစုဆါခီၣ်ဒီးယၤဒုး. ဒီးဖဲန့ၣ်ဘျီဒီး တၢခံသၢန့ၣ် ကပီၤတၢ်သူတဘ့ၣ်န့ၣ် အဝဲခးလီၤဝဲဒၣ်အလုၢ်နီၤ. အဝဲခးလီၤဝဲဒၣ်လုၢ်ဘျီဒီး အဝဲခးဒိးဝဲဒၣ်စီၤပၤဖိခွါတီၢ်နၢ်န့ၣ်, ဒီးစီၤပၤဖိခွါတီၢ်နၢ်ဒီးကွၢ်ဝဲဒၣ်ဃ့ၢ်, ကပီၤတၢ်သူတဘ့ၣ်အဝဲခးအီၤလုၢ်လၢအအိၣ်ဘျီဒီး ဖဲန့ၣ်စီၤပၤဖိခွါန့ၣ် အဝဲစံၣ်ပလဲၤသးလၢသ့ၣ်ထူၣ်ဖးဒိၣ်တထူၣ်န့ၣ်ချၢနၤ. အဝဲစံၣ်ပလဲၤသးလၢသ့ၣ်ဖးဒိၣ်တထူၣ်ချၢလီၤဒီး အဝဲထုးလီၤဝဲဒၣ်ချံလီၤန့ၣ် အဝဲအိၣ်တဒၢသးလၢသ့ၣ်ဖးဒိၣ်တထူၣ်ချၢလီၤန့ၣ် အဝဲညိၣ်ဝဲဒၣ်ချံလိၤလိၤလၢပကတဲကပီၤတၢ်သူတဘ့ၣ်န့ၣ်အိၣ်န့ၣ်. ဖဲန့ၣ်ဘျီဒီး အဝဲဖ့ၣ်လီၤဝဲဒၣ်ချံညိၣ်အဃိဒၣ်လိၤလိၤကပီၤတၢ်သူတဘ့ၣ်န့ၣ်အိၣ်ဘျီဒီး အဝဲတဲန့ၢ်ကပီၤတၢ်သူန့ၣ်, ဝ့ၢ်ကပီၤတၢ်သူ, နမ့ၢ်ဘူၣ်န့ၣ် ဟဲဃီၤလၢယအိၣ်လၢသ့ၣ်ထူၣ်ချၢဒံးဧါ. ဒီးဖဲန့ၣ်ဘျီဒီး ကပီၤတၢ်သူတဘ့ၣ်န့ၣ် အဝဲဟိးဆၢထၢၣ်ဟဲဝဲဒၣ်ကံကၤကံကၤလီၤဒီး အဝဲဟဲကီးလီၤန့ၣ် တဲဘၣ်န့ၢ်ဝဲဒၣ်စီၤပၤဖိခွါန့ၣ်, ဒီးနမ့ၢ်ဘူၣ်တၢ်တဘၢဘၢဒီး နအိၣ်လၢသ့ၣ်ထူၣ်ချၢန့ၣ် မၤတထံၣ်နၤ ယကလဲၤလူၤတဃိၣ်နၤဒံး. ဒီးဖဲန့ၣ်ဘျီဒီး ကပီၤတၢ်သူတဘ့ၣ်န့ၣ် ဟဲစံၣ်ထီၣ်ကံကၤကံကၤကံကၤလီၤန့ၣ်, စီၤပၤဖိခွါတီၢ်နၢ်န့ၣ် ဖ့ၣ်လီၤဝဲဒၣ်ချံဘၣ်ဘၣ်န့ၣ် ခးဝဲဒၣ်ကပီၤတၢ်သူတဘ့ၣ်န့ၣ်ဒီး ချံဘိန့ၣ်စွါလီၤ. တုၤလၢ ပကတဲ စီၤပၤဖိခွါန့ၣ် အဝဲခးဝဲဒၣ်ကပီၤတၢ်သူ ပကတဲတဘ့ၣ်ဒီးအချံဘိစွါလီၤန့ၣ်, ဖဲန့ၣ်ဘျီဒီး အချံဘိန့ၣ် လဲၤဖျိးဘၣ်ဝဲဒၣ်တီတီကပီၤတၢ်သူတဘ့ၣ်န့ၣ်ဘျီဒုန့ၣ်ဒီး မ့ၢ်ဘၣ်တဲန့ၣ်နီၤ, အဝဲဒၣ်ကပီၤတၢ်သူတဘ့ၣ်န့ၣ် ရ့ကွံာ်ဘျီဒီးသံဝဲဒၣ်ဖဲန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ပမ့ၢ်ဘၣ်တဲန့ၣ် တုၤလၢကပီၤတၢ်သူတဘ့ၣ်န့ၣ် အဝဲသံလီၤန့ၣ်နီၤ, ဖဲန့ၣ်ဘျီဒီးစီၤပၤဖိခွါန့ၣ် အဝဲဟိးဆၢထၢၣ်လီၤ. စီၤပၤဖိခွါန့ၣ် အဝဲဟိးဆၢထၢၣ်လဲၤထီၣ်လၢသ့ၣ်ထူၣ်ချၢဒီး အဝဲလဲၤကွၢ်ဝဲဒၣ်ကပီၤတၢ်သူတဘ့ၣ်န့ၣ်, မၤသးဒ်လီၤကပီၤတၢ်သူ, နဃ့ဘူၣ်တၢ်မုာ်မုာ် နအိၣ်တသ့ဆိတသ့ဘၣ်န့ၣ် တၢ်တဝီညါဒုးမၤသးဒ်လီၤ နအိၣ်မုာ်လံဧါ. ဖဲန့ၣ်ဘျီဒီးစီၤပၤဖိခွါန့ၣ် အဝဲလဲၤဃီၤလၢကပီၤတၢ်သူအပူၤန့ၣ်, အဝဲလဲၤဃီၤလၢကပီၤတၢ်သူအပူၤခိၣ်ထီလီၤဒီး ဖဲန့ၣ်ကနၣ်ဝဲဒၣ်လၢတၢ်ပူၤန့ၣ် ပှၢ်, ပှၤပိာ်မုၣ်ကျါန့ၣ် သီၣ်တစှၤဘၣ်နီၤ, ဟီၣ်ဒီးယတဲမၤစၢၤယ့ၣ် မၤစၢၤယ့ၣ်. ဒီးဖဲန့ၣ်ဘျီဒီးစီၤပၤဖိခွါန့ၣ်ဒီး အဝဲကွၢ်ဝဲဒၣ်လၢကပီၤတၢ်သူအပူၤခိၣ်ထီဒီး အိၣ်ထဲကပီၤလုာ်လဲၣ်လဲၣ်နၤတီဖံနီၤ. ဖဲန့ၣ်ဘျီန့ၣ် စီၤပၤဖိခွါတီၢ်နၢ်န့ၣ် အဝဲထုးလီၤဝဲဒၣ်ဒီဖးထီတဘ့ၣ်လီၤဒီး အဝဲကျီလီၤပှီၤက့ၤဝဲဒၣ်ကယဲၢ်မ့ၢ်ကပီၤတၢ်သူအလုၢ်အယဲၢ်ကပီၤအလုၢ်ကျါနီၤ. အဝဲကျီကျီကျီဟိလီၤကျီဝဲဒၣ်ယွၤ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 ဖဲန့ၣ်ဘျီန့ၣ်နီၤ. ဖဲန့ၣ်ဘျီဒီးမုၢ်ဃါမုၢ်လၢအအိၣ်ဝဲဒၣ်လၢကပီၤတၢ်သူအပူၤနွံဂၤန့ၣ်တဲဒၣ် အံၤ, တၢ်အံၤ ပှၤဟဲအိးထီၣ်န့ၢ်ဝဲပကျဲတဂၤသု, ပှၤဟဲကျီကပီၤတၢ်လုၢ်သီၣ်တဂၤဒီး. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢအနီၢ်ဒိၣ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်အပုၢ်ဃုဂၤန့ၣ်, အိၣ်ခိးကွၢ်ပၠးဝဲမ့ၢ်မတဂၤ ဟဲကျီန့ၢ်ပှၤပကျဲတဂၤအံၤလဲၣ်. ဒီးဖဲန့ၣ်ဘျီဒီးစီၤပၤဖိခွါတီၢ်နၢ်န့ၣ် အဝဲဃိဃိဃိပျီက့ၤဝဲဒၣ်ကပီၤတၢ်လုၢ်ကျါန့ၣ် တုၤလၢအလၢာ်ဘျီန့ၣ်နီၤ, လၢတၢ်ပူၤခိၣ်ထီန့ၣ် ထံၣ်ဝဲဒၣ်လၢမုၢ်ဃါမုၢ်နွံဂၤနၤ. ဒီးစီၤပၤဖိခွါတီၢ်နၢ်န့ၣ် တုၤလၢထံၣ်လီၤဝဲဒၣ်မုၢ်ဃါမုၢ်နွံဂၤဘျီန့ၣ်နီၤ, ကွၢ်ဝဲဒၣ်အံၤ, တၢ်ပိာ်မုၣ်မုၣ်ကနီၤဒိၣ်တၢ်ဂ့ၤဒိၣ်တၢ်ဝါနွံဂၤ မ့ၢ်ဒိၣ်တၢ်လီၤအဲၣ်လီၤကွံပသ့ကျါ. ဒီးဖဲန့ၣ်ဘျီဒီး မ့မ့ၢ်လၢမုၢ်ဃါမုၢ်နွံဂၤန့ၣ် တုၤလၢထံၣ်လီၤဝဲဒၣ် စီၤပၤဖိခွါတီၢ်နၢ်ဟဲအိးထီၣ်န့ၢ်ဝဲသ့ၣ်ကျဲလီၤန့ၣ်နီၤ, အဒီပုၢ်ဝဲၢ်မုၣ်ကျါန့ၣ်ဒီး တဲဘၣ်န့ၢ်ဝဲဒၣ် စီၤပၤဖိခွါတီၢ်နၢ်န့ၣ်, အံၤ ကၠီဧၢ, တၢ်ဘျုးတၢ်ဖှိၣ်ဒိၣ်မးလၢနဟဲအိးလီၤန့ၢ်က့ၤပကျဲ, နမ့ၢ်တဟဲအိးလီၤန့ၢ်ပကျဲဘၣ်ဒီး ပဒီပုၢ်ဝဲၢ်မုၣ်နွံဂၤဒီး ပကသံတီၢ်ဖဲလီၤ. ဒီးဖဲန့ၣ်ဘျီဒုန့ၣ်ဒီး တီၢ်နၢ်ဟီန့ၣ် အဝဲတဲဘၣ်န့ၢ်ဝဲဒၣ်မုၣ်ဃါမုၣ်နွံဂၤန့ၣ်, အတဘၣ်နီတမံၤဘၣ် ဒ့မုၣ်, တၢ်ကၠီဟးဃုခးဒၣ်လၢပှၢ်ဖးဒိၣ်ပူၤဒီး ကၠီနၢ်ဟူလၢတၢ်ကလုၢ်သီၣ်ဘၣ်ကၠီတခါအဃိဒီး ကၠီဟဲလူၤကွၢ်ပၠး, တုၤတၢ်အံၤဒုး မ့ၢ်ကဒီးတစဲးလီၤဒုး ကပီၤတၤသူဖးဒိၣ်တဘ့ၣ်ဒုး ကအီၣ်သံက့ၤသုဒီပုၢ်ဝဲၢ်မုၣ်နွံဂၤခဲလၢာ်လီၤ. ဒီးဖဲန့ၣ်ဘျီဒီး မုၣ်ဃါမုၣ်သုဒီပုၢ်ဝဲၢ်နွံဂၤန့ၣ် အဝဲတဲဘၣ်န့ၢ်ဝဲဒၣ် ပကတဲစီၤပၤဖိခွါတီၢ်နၢ်န့ၣ်, အ့ ကၠီဧၢ, တၢ်ဘျုးဒိၣ်မးနဒၣ်အံၤ, နဟဲမၤဘျုးမၤဖှိၣ်ဘၣ်ဒီး မ့ၢ်ပကဘၣ်ဟ့ၣ်မၤဘျုးမၤဖှိၣ်က့ၤနၤမနုၤလဲၣ်, နဒၣ်နမၤစၢၤဘၣ်ပှၤဖးဒိၣ်ညါဒီး ဒီးတီၢ်နၢ်ဟီဒီး အဝဲတဲဘၣ်န့ၢ်ဝဲဒၣ်မုၣ်ဃါမုၣ်နွံဂၤန့ၣ်, အတလိၣ်ဘၣ်ဒ့မုၣ်, ကၠီဝဲဒၣ်န့ၣ်န့ၣ်, ကၠီတမ့ၢ်ပှၤကညီလၢလီၤကီတၢ်လၢပှၤအိၣ်ထဲအံၤထဲနုၤဘၣ်ယဲ, ကၠီမၤစၢၤဘၣ်နသုန့ၣ် ကၠီသးမုာ်လီၤ. ဖဲန့ၣ်ဘျီဒီး မ့မ့ၢ်လၢမုၣ်ဃါမုၣ်လၢအဒီပုၢ်ဝဲၢ်ကျါဒိၣ်ကတၢၢ်တဂၤန့ၣ် တဲဘၣ်န့ၢ်ဝဲဒၣ် အဝဲဒၣ်တီၢ်နၢ်န့ၣ်, အါ နမၤယါန့ၣ်သ့ဝဲလဲၣ်ကၠီ, မ့မ့ၢ်ကၢ်န့ၣ်န့ၣ်, ဒ်နမၤဘျုးမၤဖှိၣ်ဝဲအသိးဒီး, ပကဟ့ၣ်ဆၢက့ၤနၤလၢ ပပုၢ်မုၣ်သဒါသု, ပပုၢ်မုၣ်သဒါဒုးဒိၣ်တၢ်လီၤအဲၣ်ဒိၣ်တၢ်ဂ့ၤကတၢၢ်လီၤ, ပကွၢ်ဒီးဖးလဲၣ်ဒီးနၤယါနၤ, အဃိန့ၣ်ဒီး ဒ်နမၤဘျုးမၤဖှိၣ်ဝဲအသိးန့ၣ်ဒုး ပကဟ့ၣ်နၤပဒ့မုၣ်သဒါတဂၤမး နဟံးတကဲဧါနၤ. ဒီးဖဲန့ၣ်ဘျီဒီး စီၤပၤဖိခွါတီၢ်နၢ်န့ၣ် အဝဲကွၢ်ဝဲဒၣ်ဒီး မုၣ်ဃါမုၣ်အသုဒီပုၢ်ဝဲၢ်နွံဂၤဒီး အတၢ်ဒိၣ်တၢ်ဒုးဒိၣ်တၢ်ဂ့ၤဂၤမံၤဂၤမံၤကိးဂၤဒဲးလီၤ. တၢ်မ့ၢ်ခီန့ၣ် မ့ၢ်ကွၢ်လၢကျါန့ၣ်ဒိၣ်တၢ်လီၤအဲၣ်ကတၢၢ်ဒီး မုၣ်ဃါမုၣ်လၢအတဒါန့ၣ် ဒိၣ်တၢ်လီၤအဲၣ်နၤနီၤ. ဘျီဒီးအဒိၣ်တၢ်ပိာ်မုၣ်သ့ၣ်မနၤဟီဒီး အသးနံၣ်သ့ၣ်မနၤန့ၣ်လဲၣ်ဒီး ပကတဲစီၤပၤဖိခွါတီၢ်နၢ်ယဲအဃိဒီး စီၤပၤဖိခွါတီၢ်နၢ်န့ၣ် ကနၣ်ဝဲဒၣ်တၢ်တကွဲးဒုးတၢ်လိၤညါဘၣ်နၤ မ့ၢ်န့ၢ်ဘၣ်ဒီးမုၣ်ဃါမုၣ် ဒီးဖဲန့ၣ်ဘျီဒီး စီၤပၤဖိခွါတီၢ်နၢ်န့ၣ် တဲဘၣ်န့ၢ်ဝဲဒၣ်မုၣ်ဃါမုၣ်ကျါန့ၣ်, အၢယၤ ကွၢ်လၢနသုယၤဒီး နသုမ့ၢ်ဟ့ၣ်ယၤနသုပုၢ်မုၣ်သဒါန့ၣ်ဒီး နသုပုၢ်မုၣ်သဒါအဲၣ်ယၤမ့ၢ်ကဲဒုး ယအဲၣ်အီၤကဲလီၤမး မ့ၢ်ဟံးယၤ. ဒီးဖဲန့ၣ်ဘျီဒီး မုၣ်ဃါမုၣ်ကျါန့ၣ်ဟီန့ၣ် တဲဘၣ်န့ၢ်ဝဲဒၣ်တီၢ်နၢ်န့ၣ်, အါ ပဒ့မုၣ်ဒုးပဟ့ၣ်နၤကဲဝဲသ့, ပဒ့မုၣ်ဒုးအဲၣ်နၤကဲဝဲယၤ, တၢ်အံၤမ့တမ့ၢ်လၢနၤဘၣ်ဒီး ပဒီပုၢ်ဝဲၢ်မုၣ်နွံဂၤ ပသးသမူတပူၤဖျဲးထီၣ်က့ၤဘၣ်, ပသးသမူကလီၤမၢ်ကွံာ်ဝဲလီၤ. ဒီးဖဲန့ၣ်ဘျီဒီး မုၣ်ဃါမုၣ်လၢအဒိၣ်တဂၤန့ၣ် တဲဘၣ်န့ၢ်ပုၢ်မုၣ်ဒါန့ၣ်, ဒ့မုၣ်ဒါ, နၤဒုး လၢတၢ်တဘျီညါဒုး နကဘၣ်အိၣ်တ့ၢ် နကဘၣ်အဲၣ်လီၤနသးဒီးကၠီတဂၤလီၤ. ခီဖျိလၢကၠီတဂၤအဃိန့ၣ် ပဝဲဒၣ်ပဒီပုၢ်ဝဲၢ်မုၣ်နွံဂၤန့ၣ် ပသးသမူပူၤဖျဲးလံ. အဃိဒီးနဲဒၣ်ဒုးနကဘၣ်အိၣ်တ့ၢ်ဒီးကၠီတဂၤအံၤနီၤ. ဒီးဖဲန့ၣ်ဘျီဒီး မုၣ်ဃါမုၣ်လၢအတဒါတဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်အနီၢ်န့ၣ်, တဘၣ်နီတမံၤဘၣ်နီၤ, တၢ်ခဲလၢာ်ဒုးကွၢ်လၢနသုကမၢလီၤယၤလီၤ. ခီဖျိလၢကၠီတဂၤအဃိန့ၣ် ပသးသမူပူၤဖျဲးထီၣ်က့ၤဒုး ယမ့ၢ်ဘၣ်အဲၣ်လီၤသးဒီးကၠီတဂၤန့ၣ် ယကအဲၣ်ဒၣ်ဝဲနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, မုၣ်ဃါမုၣ်လၢအတဒါတဂၤန့ၣ် အဝဲအိၣ်တ့ၢ်ဒီးအဲၣ်လီၤက့ၤဝဲဒၣ်သးဒီး စီၤပၤဖိခွါတီၢ်နၢ်, ဘၣ်ဆၣ်မ့မ့ၢ်လၢအနီၢ်ဃုဂၤန့ၣ်ဟီဒီး ဃၣ်ခိၣ်ခံလီၤန့ၣ် က့ၤက့ၤဝဲဒၣ်န့ၣ်လီၤနီၤ. ဒီးဖဲန့ၣ်ဘျီဒီး စီၤပၤဖိခွါတီၢ်နၢ်န့ၣ် ကွၢ်ဝဲဒၣ်တၢ်တဝီညါ, အါ, န့ၢ်ဘၣ်လၢမုၣ်ဃါမုၣ်လံယၤဒီး တၢ်တဝီညါကဘၣ်က့ၤကိးပၠးယပၢ်လၢအဒ့မုၣ်လီၤ. ဒီးဖဲန့ၣ်ဘျီဒီး စီၤပၤဖိခွါတီၢ်နၢ်န့ၣ် အဝဲတဲဘၣ်န့ၢ်ဝဲဒၣ်မုၣ်ဃါမုၣ်န့ၣ်, ဒ့မုၣ်, ကွၢ်တၢ်တဝီညါဒီး နကဘၣ်က့ၤပိာ်ကၠီခံလၢ ကၠီတၢ်လီၢ်တၢ်ကျဲလၢ ကၠီအိၣ်လၢခူပူၤဝ့ၢ်ပူၤလၢကၠီနူၢ်ကၠီန့ၣ်, ကၠီဝဲဒၣ်န့ၣ် ကၠီပၢ်န့ၣ် ကဲကစီၤပၤလီၤ. အဃိန့ၣ် နကဘၣ်က့ၤပိာ်ကၠီခံလၢ ကၠီခူကၠီဝ့ၢ်လၢကၠီအိၣ်ကၠီတၢ်လီၢ်တၢ်ကျဲနူၢ်ကၠီန့ၣ်, နက့ၤပိာ်ကၠီခံမုာ်က့ဧါ. ဒီးမုၣ်ဃါမုၣ်ဃီဒီး အဝဲတဲဘၣ်န့ၢ်ဝဲဒၣ် စီၤပၤဖိခွါတီၢ်နၢ်န့ၣ်, ဒီးကွၢ်လၢနၤယါကၠီ, နမ့ၢ်က့ၤကိးယၤဒီးယက့ၤပိာ်နခံ, နမ့ၢ်တက့ၤကိးယၤဘၣ်ဒီး ယတက့ၤပိာ်နခံဘၣ်. ဒီးတီၢ်နၢ်ဒီး အဝဲတဲဘၣ်န့ၢ်ဝဲဒၣ်မုၣ်ဃါမုၣ်န့ၣ်, အါ ဒ့မုၣ်နဘၣ်က့ၤပိာ်ကၠီခံဝဲသု, နကဘၣ်က့ၤဒုးတ့ဒုးဖျီသးဒီးကၠီဒီး, အဃိန့ၣ်ခဲန့ၣ်ဒုး ကၠီကက့ၤကိးနၤတဘျီဃီလီၤ, ကၠီတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ဒီးဖဲန့ၣ်ဘျီဒီး တီၢ်နၢ်န့ၣ် အဝဲတွံလီၤဝဲဒၣ်ဒီးမုၣ်ဃါမုၣ်အစုလီၤဒီးအဝဲက့ၤနီၤ. ဒီးပမ့ၢ်ဘၣ်တဲန့ၣ်နီၤ, အဝဲဒၣ်တီၢ်နၢ်ဒီးမုၣ်ဃါမုၣ်န့ၣ် အသုသ့ၣ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲလၢကက့ၤတုၤလၢနူၢ်ပူၤကၠီပူၤလၢခူပူၤဝ့ၢ်ပူၤဒုး, ဘၣ်က့ၤဝဲဒၣ်တၢ်ဒံၣ်စၢၤဖးယံာ်ညါနီၤ. က့ၤဝဲဒၣ်လၢကစၢၢ်ခိၣ်ကလိကျါလၢပှၢ်ပူၤန့ၣ် ကတံာ်တာ်ဝဲဒၣ်တၢ်ဆၢကတီၢ်လၢတဘျုးနံၤတဘျုးသီညါ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်နီၤ, အဝဲဒၣ်ကပီၤတၤသူတဘ့ၣ်လၢ အဝဲ တီၢ်နၢ်ခးသံန့ၣ်န့ၣ်နီၤ, အဝဲဟဲက့ၤလိၣ်ကဲထီၣ်သးလၢဒီးတကးဖးဒိၣ်တဒုနၤ. အဝဲလိၣ်ကဲထီၣ်သးလၢဒီးတကးဖးဒိၣ်တဒူဘျီန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး အဝဲဟးလူၤဃုဝဲဒၣ်တီၢ်နၢ်ဒီးမုၢ်ဃါမုၣ်နၤဧၢ. ဒီးဖဲန့ၣ်ဘျီဒီးကပီၤတၤသူတဘ့ၣ်လၢအဝဲလိၣ်ကဲထီၣ်သးလၢဒီးတကးဖးဒိၣ်တဒူန့ၣ်ဘျီန့ၣ်နီၤ, အဝဲဟးလူၤဃုဃုဃုဝဲဒၣ်တီၢ်နၢ်ဒီးမုၢ်ဃါမုၣ်လီၤဒီး ဖဲန့ၣ်ဘျီန့ၣ် ထံၣ်ကၠိဝဲဒၣ်လၢတီၢ်နၢ်ဒီးမုၢ်ဃါမုၣ်န့ၣ် က့ၤပိာ်သးခံတွံၢ်လီၤသးစုက့ၤလၢကျဲတီလိၤနၤ. ဒီးဖဲန့ၣ်ဘျီဒီးတုၤလၢဒီးတကးဖးဒိၣ်တဒူန့ၣ် ထံၣ်ဝဲဒၣ်လၢပကတဲစီၤပၤဖိခွါတီၢ်နၢ်ဒီးမုၢ်ဃါမုၣ်ပိာ်သးခံက့ၤပိာ်သးခံဒ်သိးလီၤန့ၣ်နီၤ, ဖဲန့ၣ်ဘျီဒီးဒီးတကးဖးဒိၣ်တဒူန့ၣ် အဝဲလဲၤစံၣ်လူၤတရီးဝဲဒၣ်တီၢ်နၢ်ခိၣ်န့ၣ်နၤ. အဝဲလဲၤစံၣ်လူၤတရီးဝဲဒၣ်တီၢ်နၢ်ခိၣ်လီၤန့ၣ်နီၤ, အဝဲကွၢ်စူၣ်ဝဲဒၣ်, အဝဲကွၢ်စူၣ်ဝဲဒၣ်မ့ၢ် အဝဲဒၣ်စီၤပၤဖိခွါတီၢ်နၢ်ဒီးမုၢ်ဃါမုၣ်မ့ၢ်အတၢ်ကလဲၤတုၤက့ၤတုၤဝဲလဲၣ်. ဒီးဖဲန့ၣ်ဘျီဒီးတီၢ်နၢ်ဒီးမုၢ်ဃါမုၣ်န့ၣ် အသုသ့ၣ်က့ၤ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 ဝဲဒၣ်တုၤလၢကျဲတီလိၤ ပကတဲတၢ်တတီၤန့ၣ်န့ၣ် တုၤဝဲဒၣ်လၢထံကျိနၤနီၤ. တုၤဝဲဒၣ်လၢထံကျိတတီၤဘျီဒုန့ၣ်ဒီး အဝဲဒၣ်ပကတဲ စီၤပၤအဖိခွါလၢအမ့ၢ်ဝဲဒၣ်တီၢ်နၢ်န့ၣ်နီၤ, စီၤပၤအဖိခွါလၢအမ့ၢ်ဝဲဒၣ်တီၢ်နၢ်န့ၣ်န့ၣ်နီၤ, အဝဲတဲဘၣ်န့ၢ်ဝဲဒၣ် မုၢ်ဃါမုၣ်န့ၣ်, ဒ့မုၣ်ဧၢ, ပကအိၣ်ဘှံးဖဲတၢ်လီၢ်တတီၤအံၤ, ပကအိၣ်ဘှံးဆိပာ်ဝဲနီတကၠိၢ်ဖိ ဘၣ်မနုၤဃိလဲၣ် ပဟဲက့ၤတၢ်တၢ်ဒ့ၣ်စၢၤဒုးဖးယံၤဖးထၢလံ. ဒီးမုၢ်ဃါမုၣ်အီၤဒီး အဝဲတဲဘၣ်န့ၢ်ဝဲဒၣ်စီၤပၤဖိခွါန့ၣ်, အၢ စီၤ, ယၤနာ်က့သ့ၣ် ယဟးတၢ်ဆၢကတီၢ်အံၤ တဘျုးနံၤတဘျုးသီ ယစုဘှံးခီၣ်ဘှံးလံ, အဃိန့ၣ်ဒီး ပကမံအိၣ်ဘှံးအိၣ်သါဘၣ်ဖဲထံကျိပူၤနီတကၠိၢ်ယ့ၢ်. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, အဝဲဒၣ်မုၢ်ဃါမုၣ်ဒီးစီၤပၤဖိခွါတီၢ်နၢ်န့ၣ် အသုသ့ၣ်ခံဂၤန့ၣ် မံနီၤဝဲဒၣ်ဖဲထံကျိနံၤန့ၣ် တုၤလၢအသုသ့ၣ်မံနီၤဝဲဒၣ်ဖဲထံကျိနံၤဘျီန့ၣ်နီၤ, အဝဲဒၣ်တီၢ်နၢ်န့ၣ် အဝဲဃ့ၢ်လီၤက့ၤဝဲဒၣ်အထၢၣ်အမီၤလၢအမိၢ်ပှၢ်လိၤ ပာ်လီၤဝဲဒၣ်အချံၣ်မနုၤဒီးအဒီမနုၤလၢအကပၤန့ၣ် ဖဲမံကပၤန့ၣ်, မံဝဲဒၣ်ဒီးမုၢ်ဃါမုၣ်ဖဲထံကျိနံၤကပၤနီၤ. ဒီးဖဲန့ၣ်ဘျီဒီး ဒီးတကးဖးဒိၣ်တဒုန့ၣ် ကွၢ်စူၣ်ကွၢ်လံၤဝဲဒၣ်, တၢ်တဝီညါဒုး ပှၤတဂၤအံၤဒုး တချုးလၢယမၤဘၣ်န့ၣ် ယကဘၣ်လဲၤဟံးခူသူၣ်န့ၢ်အဒီဒီးအချံၣ်တခိၣ်န့ၣ်, ပှၤဝဲအံၤလီၤ လၢအမၤသံယၤတဘျီဘျီန့ၣ် အဝဲခးယၤဒီးအချံၣ်တခိၣ်အံၤ, ယမ့ၢ်လဲၤဟံးန့ၢ်က့ၤအချံၣ်တခိၣ်အံၤဒုး ပှၤဝဲဒုး အမၤယၤတသ့လၢၤဘၣ်. အဃိန့ၣ်န့ၣ် ယကဘၣ်လဲၤဟံးန့ၢ်က့ၤအချံၣ်ဒီးအဒီဒံး. ဒီးဖဲန့ၣ်ဘျီဒီး ဒီးတကးဖးဒိၣ်တဒုန့ၣ် အဝဲကွၢ်စူၣ်ဝဲဒၣ်ကွၢ်ဝဲဒၣ်လၢ ပကတဲစီၤပၤဖိခွါ တီၢ်နၢ်ဒီးမုၢ်ဃါမုၣ်န့ၣ် မံကမၣ်ဘၣ်သးလံဧါဘျီန့ၣ်န့ၣ်နီၤ, ဖဲန့ၣ်ဘျီဒီး ဒီးတကးဖးဒိၣ်ဒုန့ၣ် လဲၤဃီၤဝဲဒၣ်လၢတီၢ်နၢ်ကပၤန့ၣ် ကယီကယီ. မ့မ့ၢ်တီၢ်နၢ်ဒီးမုၢ်ဃါမုၣ်ဒုး ပှၤ ပကတဲသုသ့ၣ်ခံဂၤန့ၣ် လီၤဘှံးလီၤတီၤ ဟူးတကဲဝါတကဲလၢၤဘၣ်ဘျီန့ၣ်န့ၣ်နီၤ မံနီၤ. ဖဲန့ၣ်ဘျီဒီး ဒီးတကးဖးဒိၣ်တဒုန့ၣ်န့ၣ် လဲၤဝဲဒၣ်လၢတီၢ်နၢ်ကပၤလီၤဒီး လဲၤဟံးန့ၢ်ဝဲဒၣ် တီၢ်နၢ်အချံၣ်ဒီးအဒီအတၢ်စုကဝဲၤကျါန့ၣ် လၢာ်ကၠီနၤ. တုၤလၢလဲၤဟံးန့ၢ်ဝဲဒၣ်တီၢ်နၢ်အချံၣ်ဒီးအဒီတၢ်စုကဝဲၤလၢာ်လီၤန့ၣ်နီၤ, ဒီးတကးဖးဒိၣ်တဒုန့ၣ် အဝဲဟံးန့ၢ်ဝဲဒၣ်ပကတဲ အတၢ်ပျိးတၢ်တခါနီၤ ဃာ်ဖးဒိၣ်တခါတ့ဝဲဒၣ်လၢသ့ၣ်န့ၣ်. ဖဲန့ၣ်ဘျီဒီး အဝဲပျိးလီၤဒီးဝဲဒၣ် ပကတဲတီၢ်နၢ်ဒီးမုၢ်ဃါမုၣ်န့ၣ်, တီၢ်နၢ်ဒီးမုၢ်ဃါမုၣ်န့ၣ် လၢဃာ်ဖးဒိၣ်တဖျၢၣ်ပူၤန့ၣ်. ဒီးဖဲန့ၣ်ဘျီဒီး အဝဲပျိးလီၤဒီးဝဲဒၣ်ဃဲလီၤန့ၣ် မ့မ့ၢ်လၢတီၢ်နၢ်ဒီးမုၢ်ဃါမုၣ်ဒုးမံလဲၤကူတနီၣ်သးဘၣ်. ဒီးတုၤလၢဒီးတကးဖးဒိၣ်တဒုန့ၣ် အဝဲကွီၤလီၤပျိးတံၢ်ဃာ်ဝဲဒၣ် တီၢ်နၢ်ဒီးမုၢ်ဃါမုၣ်လၢအဃာ်ဖးဒိၣ်လၢတ့ဝဲဒၣ် ပကတဲတၢ်တခါန့ၣ်ဝံၤဘျီဒုန့ၣ်ဒီး အဝဲကွၢ်ဝဲဒၣ် မ့ၢ်တၢ်တဝီညါဒီး နသုခံဂၤဒီး နသုကလဲၤစံၣ်ဝဲလဲၣ်. ခိးကွၢ်ပၠးဝဲလၢ နသုမံမ့ၢ်နီၣ်လိာ်သးဘၣ်. အခဲန့ၣ် ယဟၢဖၢကးဒံး ယအီၣ်နသုတကဲဒံးဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပမ့ၢ်ဘၣ်တဲန့ၣ် ဒီးတကးဖးဒိၣ်တဒုန့ၣ်အိၣ်, ဒီးတကးဖးဒိၣ်တဒုန့ၣ် အိၣ်အိၣ်အိၣ်တကၠိၢ်ဖိလီၤန့ၣ် ဖဲန့ၣ် ပှၢ်ပကတဲ မုၢ်ဃါမုၣ်န့ၣ် အဝဲနီၣ်လိာ်သးနၤ. မုၢ်ဃါမုၣ်န့ၣ် အဝဲနီၣ်သးလီၤဒီး အဝဲကွၢ်ဝဲဒၣ်တၢ်တခါလီၤဂာ်လၢအအိၣ်လၢတၢ်ကိးပူၤဒ်သိးဝဲပျိးအီၤနၤဧၢ. ဖဲန့ၣ်ဘျီဒီး မုၢ်ဃါမုၣ်န့ၣ် တုၤလၢအဝဲနီၣ်လိာ်သးလီၤန့ၣ် အဝဲကွၢ်ဝဲဒၣ်တၢ်တခါ လီၤဂာ်လၢအသုသ့ၣ်အိၣ်လၢဃာ်ဝဲပျိးအီၤဘျီဒီး အဝဲကိးဟူဆၢထၢၣ်ဝဲဒၣ် ပကတဲတီၢ်နၢ်န့ၣ်, အဝဲကိးဟူဆၢထၢၣ်ဝဲဒၣ်တီၢ်နၢ်လီၤဒီး တဲန့ၢ်တီၢ်နၢ်န့ၣ် ကၠီကၠီကၠီ, ဟူဆၢထၢၣ်, နကွၢ်ဘၣ်တၢ်လီၢ်တတီၤအံၤ ပတုာ်ဖဲလဲၣ်, ပမံနီၣ်လိာ်သးဘျီ ပအိၣ်လၢတၢ်ကိးပူၤမး. ဒီးဖဲန့ၣ်ဘျီဒီး တီၢ်နၢ်န့ၣ် အဝဲဟူဆၢထၢၣ်လီၤဒီး နီၣ်သးလီၤကွၢ်အံၤ ဟ့ၣ်ဒီးတၢ်တခါအံၤယါလီၤ, မံနီၣ်လိာ်သးဒီး အိၣ်လၢတၢ်တဖျၢၣ်အကိးပူၤဃီ. ဖဲလီၤဒီး အဝဲကွၢ်ဝဲဒၣ်ဒီးတၢ်တခါလီၤန့ၣ် ကွၢ်ဝဲဒၣ်လၢတၢ်မဲာ်ညါလီၤဒီး ထံၣ်ဝဲဒၣ်လၢဒီးတကးဖးဒိၣ်တဒုနၤ. ထံၣ်ဝဲဒၣ်လၢဒီးတကးဖးဒိၣ်တဒုလီၤဒီး ဖဲန့ၣ်န့ၣ် ဒီးတကးဖးဒိၣ်တဒုန့ၣ် ဟူဆၢထၢၣ်လီၤန့ၣ် ဟဲဃီၤဝဲဒၣ်လၢတီၢ်နၢ်ဒီးမုၢ်ဃါမုၣ်အအိၣ်န့ၣ်, အဝဲဟဲဃီၤဝဲဒၣ်လၢတီၢ်နၢ်ဒီးမုၢ်ဃါမုၣ်အအိၣ်ဘျီန့ၣ် တဲဘၣ်န့ၢ်ဝဲဒၣ် စီၤပၤဖိခွါတီၢ်နၢ်ဒီးမုၢ်ဃါမုၣ်န့ၣ်, ဟ့, ပှၤကညီခွါ, တၢ်တဝီညါဒုး နကမၤဒ်လဲၣ် နတဲဘၣ်တထံၣ်. ယပျိးနၤလၢဃိာ်ပူၤလံ, နကစံၣ်ထီၣ်ဟးထီၣ်ဖဲလဲၣ်, နတၢ်သ့တၢ်ဘၣ် နတၢ်စုကဝဲၤအိၣ်ဖဲလဲၣ် နတဲဘၣ်တထံၣ်အီၤခဲ. ဒီးဖဲန့ၣ်ဘျီဒီးတီနၢ်ဒီးဝဲဟးလူၤဃုကွၢ်ကပၤဒီးတထံၣ်က့ၤအချံၣ်လၢၤဘၣ်, တထံၣ်က့ၤအဃဲၤလၢၤဘၣ်နၤ, တထံၣ်အဒီလၢၤဘၣ်. ဒီးဖဲန့ၣ်ဘျီဒီးတီနၢ်န့ၣ် အဝဲစံးဝဲဒၣ်ဒီးတကးဖးဒိၣ်တဒုန့ၣ်, ဝ့ၢ်ဒီးတကးဖးဒိၣ်, နဟံးယချံၣ်နဟံးဒီဃီဧါ. ဒီးဒီးတကးဖးဒိၣ်ဒုန့ၣ်ဒီးတဲဘၣ်န့ၢ်ဝဲဒၣ်တီနၢ်န့ၣ်, အဘၣ်လဲၣ် ယဟံးနချံၣ်ယဟံးနဒီ, နတဲဘၣ်တထံၣ်, နအဲၣ်ဒိးမၤယၤတၢ်မနုၤလဲၣ်. နၤအံၤန့ၣ် နမၤသံယၤတဘျုးဝီလံ, တၢ်မ့ၢ်ယဟဲက့ၤကတၢၢ်လီၤက့ၤအီၤ, လၢယကဲထိၣ်အီၤဒီးနမၤသံယၤ, ယဟဲက့ၤကတၢၢ်လီၤလၢကပီၤတၤသူအီၤဒီးနမၤသံယၤ, ယဟဲက့ၤကတၢၢ်လီၤလၢဒီးတကးလံ နကမၤဒီးယၤမနုၤလဲၣ် နတဲဘၣ်တထံၣ်အီၤ. မ့ၢ်တၢ်တဝီညါဒုး နတဘၣ်လိၣ်ဆိကမိၣ်လၢနမၤယၤကန့ၢ်လၢၤတဂ့ၤ, ယပျိးဃာ်နၤန့ၢ်လံ. အခဲဒုးနကမၤယၤကလဲၣ်, နဆိကမိၣ်ပျးဝဲတထံၣ်သုနီၤ, နချံၣ်အီၤဒီးတအိၣ်လၢနအိၣ်လၢၤဘၣ်, နခးသံယၤတန့ၢ်လၢၤဘၣ်. လၢညါန့ၣ်န့ၣ် နချံၣ်တခိၣ်န့ၣ်လီၤ နခးသံယၤ, တဘျီဘျီဒီးနခးယၤဒီးနချံၣ်တခိၣ်န့ၣ်, ခံဘျီဘျီနခးယၤဒီးနချံၣ်တခိၣ်န့ၣ်, သၢဘျီတဘျီဒုးနကမၤယၤဒီးမနုၤလဲၣ်ခဲအံၤ, နချံၣ်အိၣ်ဖဲလဲၣ်. ဖဲန့ၣ်ဘျီဒီးဒီးတကးဖးဒိၣ်တဒုန့ၣ် အဝဲကၠီၤလီၤပျးဝဲဒၣ် တီနၢ်လၢ တီနၢ်ချံၣ်ဒီးအဒီန့ၣ်, အအံၤ နချံၣ်ဒီးနဒီန့ၣ်အိၣ်လၢယစုလိၤအံၤ, အခဲဒုးယကလဲၤတၢၢ်ဂ့ၤနတၢ်လီၤ. တဲအါတဲစှၤတၢ်လၢာ်တဂ့ၤ, ယကဟဲက့ၤအီၣ်က့ၤနသုညၣ်ခဲမုၢ်ကၢၤမးနသုခံဂၤ, ယကက့ၤမံအိၣ်ဘှံးအိၣ်သါဘျဲဘျဲလီၤခဲဒုး, အိၣ်ခိးဆိယၤဖဲအံၤနီၤ. ပှၤ ဖဲန့ၣ်ဘျီဒီးဒီးတကးဖးဒိၣ်တဒုန့ၣ် အဝဲပျိးတံၢ်ဃာ်ဝဲဒၣ်တီနၢ်ဒီးမုၢ်ဃါမုၣ်လၢအဃိာ်ပူၤဘျီဒီး အဝဲတဲဒၣ်ယၤန့ၣ်ဘျီန့ၣ် အဝဲကၠီၤလီၤဝဲဒၣ်ဒီး စီၤပၤဖိခွါတီနၢ်အချံၣ်ခိၣ်ဒီးဒီတဘ့ၣ်လီၤ အဝဲက့ၤက့ၤဝဲဒၣ်လၢပှၢ်ဖးဒိၣ်ပူၤ. အဝဲက့ၤက့ၤဝဲဒၣ်လၢပှၢ်ဖးဒိၣ်ပူၤဘျီန့ၣ်, ဖဲန့ၣ်ဘျီဒီးဒီးတကးဖးဒိၣ်တဒုန့ၣ် အဝဲက့ၤလၢပှၢ်ဖးဒိၣ်ပူၤကျဲတီၤလိၤဆၢကတီၢ်န့ၣ်နီၤ, ဘၣ်က့ၤခီဝဲဒၣ်ဒီးထံကျိဖးဒိၣ်တဘိနီၤ. ဒီးအဝဲဘၣ်က့ၤခီဝဲဒၣ်ဒီးထံကျိဖးဒိၣ်တဘိလီၤဒီး အဝဲက့ၤတုၤဝဲဒၣ်လၢထံကျိဖးဒိၣ်တဘိန့ၣ်ဘျီန့ၣ်နီၤ, အဝဲကွံာ်လီၤက့ၤဝဲဒၣ်စီၤပၤဖိခွါတီနၢ်အချံၣ်အဒီလၢထံကျိပူၤန့ၣ်. ဒီးဖဲန့ၣ်ဘျီဒီးဒီးတကးဖးဒိၣ်တဒုန့ၣ် တုၤလၢဝဲက့ၤတုၤလၢတၢ်လီၢ်လီၤဒီးအဝဲမံနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲဒၣ်ပမ့ၢ်ဘၣ်တဲစီၤပၤဖိခွါတီနၢ်ဒီးမုၢ်ဃါမုၣ်န့ၣ် အိၣ်ဝဲဒၣ်ဖဲဃိာ်ပူၤလၢဒီးတကးဖးဒိၣ်တဒုန့ၣ်ပျိးအီၤဘျီဒီး, မုၢ်ဃါမုၣ်အီၤန့ၣ်တဲဘၣ်န့ၢ်ဝဲဒၣ် စီၤပၤဖိခွါတီနၢ်န့ၣ်, ကၠီဧၢ, ဒီးနတၢ်အံၤဒုး နတဲနကက့ၤဟးလၢနမိၢ်နပၢ်အိၣ်ဒီး နဟဲက့ၤကိးယၤကမၣ်လၢာ်လံဧါသၢ. ဒီးတကးဖီၣ်ဘၣ်လၢကျဲတီၤလိၤလံတၢ်အံၤ ဒီးတကးကအီၣ်က့ၤပှၤလီၤ. ပကကဲလီၤဒီးတကးဆၣ်အီၣ်လီၤ ဘၣ်မၤက့ၤယါလဲၣ်. ဟးထီၣ်ဒီးဟးထီၣ်တန့ၢ်လၢၤ, တၢ်ဒီးတကးပျိးဝဲလံ. ဒီးဖဲန့ၣ်ဘျီဒီး အဝဲဒၣ် ပကတဲစီၤပၤဖိခွါတီနၢ်န့ၣ် အဝဲတဲဘၣ်န့ၢ်ဝဲဒၣ်မုၢ်ဃါမုၣ်န့ၣ် သ့ၣ်ညါလၢၤဘၣ်ဒ့မုၣ်, တၢ်အံၤအပျိးဝဲလၢဃိာ်ပူၤနာ်က့သ့ၣ်န့ၣ် ကၠီဒီကၠီတၢ်စုကဝဲၤ ကၠီချံၣ်မ့ၢ်အိၣ်ဒံးလၢကၠီစုပူၤန့ၣ် ကၠီမၤအီၤန့ၣ်, တၢ်မ့ၢ်ခဲန့ၣ်အဟံးက့ၤကၠီချံၣ်ယ့ ကၠီဒီယ့ ကၠီတၢ်စုကဝဲၤန့ၣ် ဟံးဝဲလၢကၠီက့ၤကၠီဝဲလံ ဃုဒုတၢ်အံၤဒုးဘၣ်ဒီး ကၠီဒုးမၤတဘၣ်လၢၤဘၣ်, ကၠီဒုးခိၣ်နူာ်ဃ့ဆိကမိၣ်တၢ်တဘၣ်လၢၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ်နီၤ, အဝဲဒၣ် စီၤပၤဖိခွါတီနၢ်ဒီးမုၢ်ဃါမုၣ်န့ၣ်ဒီး ဘၣ်အိၣ်ဝဲဒၣ်ဖဲ ဃၣ်ပူၤဃိာ်ပူၤဖဲဒီးတကးဖးဒိၣ်တဒုန့ၣ်ပျိးဃာ်အဝဲဒၣ် ပကတဲအသုသ့ၣ်န့ၣ်နီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်န့ၣ် မုၢ်ဃါမုၣ်အီၤန့ၣ် တဲဘၣ်န့ၢ်ဝဲဒၣ် စီၤပၤဖိခွါတီနၢ်န့ၣ် အၢ ကၠီ, ဘၣ်လိၣ်ဆိကမိၣ်ဆိကမးအါထီၣ်ကိၢ်တၢ်ဂီၤတၢ်လၢၤတဂ့ၤ, မံမုာ်မုာ်အီၤ, ပကမံမုာ်မုာ်မ့ၢ်ဘျီဒီး ခဲမုၢ်ကၢၤန့ၣ် ဒီးတကးဖးဒိၣ်တဒုန့ၣ် မ့ၢ်ဟဲန့ၣ်န့ၣ် အကဖီဝါလီၤ. ဖဲလီၤလီၤပကဘၣ်သံလီၤ ဆိကမိၣ်တၢ်လၢၤတဂ့ၤ, ပမံအိၣ်ဘှံးအိၣ်သါဘျဲဘျဲအီၤ. ဒီးဖဲန့ၣ်ဘျီဒီး မုၢ်ဃါမုၣ်န့ၣ် အဝဲမၢဝဲဒၣ်စီၤပၤဖိခွါတီနၢ်မံနီၤလီၤဒီး ဖဲန့ၣ် မုၢ်ဃါမုၣ်ဒီးစီၤပၤဖိခွါတီနၢ်န့ၣ် မံနီၤဝဲဒၣ်ဖဲဃိာ်တဖျၢၣ်န့ၣ်အပူၤန့ၣ်, မ့မ့ၢ်လၢမုၢ်ဃါမုၣ်အီၤန့ၣ် မံလဲၤကူလီၤ. ဘၣ်ဆၣ်မ့မ့ၢ်လၢစီၤပၤဖိခွါတီနၢ်ဒီး မံတန့ၢ်ဘၣ် ဆိကမိၣ်ဝဲဒၣ်တၢ်ဒၣ်အံၤ မ့ၢ်ကဘၣ်မၤဒ်လဲၣ် လီၤဘၣ်တၢ်ကီတၢ်ခဲတခါဒီး မ့ၢ်ကဘၣ်ထူၣ်ဃ့ၢ်ထူၣ်ဖျဲးထီၣ်က့ၤ မၤထူၣ်ဖျဲးထီၣ်က့ၤသးသမူယါလဲၣ်ဒုးတသ့ၣ်ညါလၢၤဘၣ်နီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် မုၢ်ဃါမုၣ်အီၤမံ, စီၤပၤဖိခွါတီနၢ်ဒီးမံနီၤ ဆိကမိၣ်ဝဲဒၣ်တၢ်လၢဃိာ်ပူၤလၢဒီးတကးပျိးဃာ်ဝဲသ့ၣ်န့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ အဝဲဒၣ် စီၤပၤဖိခွါလဲၤကဲမိၤဆိလၢပှၢ်ဖးဒိၣ်ပူၤ တၢ်တဲပူၤတၢ်လၢပျၢၤဒ်အံၤဒုး ပကပာ်အိၣ်မတိၤဆိဖဲနီတထံၣ်နၤနီၤ အကူာ်တၢၢ်ဒုးပကပာ်အိၣ်မဆိဖဲ ဘၣ်မနုၤဃိလဲၣ် အိၣ်ဒံးလၢလီၢ်ခံတကူာ်န့ၣ် ဖးထီညါအဃိန့ၣ်ဒီး ဒီပုၢ်ဒီဝဲၢ်ပကဟဲဒိကနၣ်သကိးဒီးလၢခဲမုၢ်ကၢၢ်တနီၤ ယကဟဲတဲကတၢၢ်က့ၤလၢအကူာ်ခံ အအိၣ်ခံကူာ်လီၤ တၢ်တဲပူၤတၢ်လၢပျၢၤဒ်အံၤ အနီၢ်ကီၢ်ဒုးန့ၣ် မ့ၢ်သ့မ့ၢ်ဘၣ်န့ၣ် ဘၣ်သးတဲသးတဘျီဃီလၢဝံၤနၤနီၤ ဒီပုၢ်ဒီဝဲၢ်. သနာ်က့ဟီန့ၣ်ဒီး ပဝဲတၢ်အံၤဒီးတဲပသ့တၢ်တခါဒုး တၢ်ဆၢကတီၢ်ဒုးမ့ၢ်ကွၢ်ဒုးကထီၣ်ဘးလၢ ဘူးထီၣ်လၢတနၣ်ရံၣ်ဃၣ်ဃၣ်လံဒီး အဃိန့ၣ်န့ၣ် ပကပာ်အိၣ်မတိၤဆိဖဲနီၣ်တတီၤဖိနီၤနီၤ ဒီပုၢ်ဒီဝဲၢ်နီၤ. ပကဟဲထံၣ်လိာ်ကဒီးပသးလၢအကူာ်ခံခဲမုၢ်ကလၢ အဝဲဒၣ် မုၣ်ဃါမုၣ်ဒီးစီၤပၤဖိခွါတီၢ်နၢ်န့ၣ် သုသ့ၣ်ခံဂၤအိၣ်က့ၤဝဲဒၣ်ဖဲဒီးတကးပျိးဝဲသ့ၣ်န့ၣ် မ့ၢ်သုသ့ၣ်ကမၤထူၣ်ဖျဲးထီၣ်က့ၤအသးသမူယါလဲၣ်နီၤ. တၢ်ကကဲထီၣ်သးဒီးအဝဲသ့ၣ်ကလဲၣ်န့ၣ် ပကဟဲအိၣ်ခိးဒိကနၣ်သကိးလၢအကူာ်ခံန့ၣ်လီၤနီၤ. လၢလီၢ်ခံကတၢၢ်န့ၣ်ဒီး သးအိၣ်ကတိၤစံးဘျုးဘၣ်က့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်တံၤသကိးမုၣ်ခွါကိးဒံနီၢ်ဂၤဒဲး လၢဟဲနုာ်လီၤဒိကနၣ်တၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဒီးလၢယတၢ်ပိၢ်တၢ်တဲလဲၤသးတဘျုးတစီလီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်န့ၣ်, ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ကပၤဘၣ်ယတၢ်ဂံၢ်စံးဘါစၢ်န့ၣ်တက့ၢ်. တၢ်ဘျုး.